Okay, ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးအသီတဘျီလၢ Karen Knowledge Talk နီၤ. တၢ်တဟါညါယမၤ live လီၤနံၤညါ, ယမၤပံာ်မၤပံာ်တဘျုးဝီလၢယ internet တခါအံၤ, အဟ့ၣ်ယၤတၢ်ကီတၢ်ခဲ ယအဲၣ်ဒိးဃ့ဝံသးစူၤဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢဒိကနၣ်ယတၢ်ကစီၣ်နီၤ. ပဖံးတၢ်မၤတၢ်န့ၣ် မ့ၢ်တလဲၤလၢအဂ့ၢ်ကျိၤဘၣ်န့ၣ် ပသးဟးဂီၤက့နီၤ. တဟါညါ ယကတီၤဃာ်တၢ်ဂ့ၢ်ခံခါလၢယဘၣ်တဲန့ၣ် ယ internet န့ၣ် အဟ့ၣ်ယၤတၢ်ကီတၢ်ခဲနီၤ. ယမၤပံာ်မၤပံာ်က့ၤ ယပရံးသးလၢကွၢ်တၢ်တရၢန့ၣ် သးကဟးဂီၤစ့ၢ်ကီးလီၤ. အဃိန့ၣ် ယဃ့ဝံသးစူၤလီၤဒီပုၢ်ဝဲၢ်နီၤ. ဃ့ဝံသးစူၤသပှၢ်ကတၢၢ်လီၤ. မ့ၢ်ယတဲဒၣ်က့ မ့ၢ်အရှဲတရှဲ ယတိာ်တဘၣ်လၢၤဘၣ်ဒီး ယကတဲလီၤ. အဃိသတးန့ၣ် မၤပံာ်မၤပံာ်ဘျုးဝီလၢခီဖျိလၢယ internet နီၤ. ဃ့ဝံသးစူၤလီၤဒီပုၢ်ဝဲၢ်. အဃိန့ၣ် ပကတဲကဒီးအသီတဘျီလၢ Karen Knowledge Talk လါမၤရှး 8 သီ 2022. တနံၤညါအံၤလၢ Karen Knowledge Talk ပထံၣ်လိာ်ကဒီးသးတၢ်ဂ့ၢ် update ဘၣ်ဃးဒီး Ukraine Russia အတၢ်ဒုးပျီခဲခဲအံၤန့ၣ်လီၤ. 13 သီလံဒီပုၢ်ဝဲၢ်, 13 သီန့ၣ် စးထီၣ်ဒီးဝဲလၢ February 24 သီ တုၤဃီၤလၢလါမၤရှး 8 သီန့ၣ် 13 သီဒီး လၢအဝဲသ့ၣ်အိၣ်တခီပၤန့ၣ် 14 သီလံ လၢန့ၣ်ခီပၤန့ၣ်နီၤ. အဃိန့ၣ်မၤဒ်လဲၣ် ဟဲတဲဘၣ်လိာ်သးတၢ်ကစီၣ်ကဲ တၢ်ကစီၣ်န့ၣ် အိၣ်ယထၢဖှိၣ်စ့ၢ်ကီးဝဲဒၣ်တၢ်သံတၢ်မူအစရီနီၤ. တၢ်သံတၢ်မူစရီယပျးသုလံ အအံၤ Russia အခိၣ်ခံဧါ, အခိၣ်ခံကီးဘၣ်, အအံၤန့ၣ် Russia အသံအမူအစရီနီၤ. ယတဲပျးသုကအု, ယပာ်လီၤစ့ၢ်ကီးလၢယတၢ်ဂီၤမူအခိၣ်တီအ cover လိၤဖဲဖဲန့ၣ်နီၤ. သုက့ၤကွၢ်ဝဲဒၣ်လီၤတံၢ်အီၤဖဲန့ၣ် ပှဲၤဆံးအါဆံးအါနီၤ. အဃိသတးန့ၣ် ဒီပုၢ်ဝဲၢ်, တၢ်သံတၢ်မူအစရီ တၢ်ဂ့ၢ်တဘျုးမံၤလၢ update သး ပကဘၣ်တဲဘၣ်န့ၣ်လီၤသးန့ၣ်လီၤ. အဃိန့ၣ် ပကလဲၤလၢတၢ်ကစီၣ်နီၣ်ဂံၢ်တၢ Russia န့ၣ် Russia ဒီး Ukraine န့ၣ် ထံၣ်လိာ်သးတၢ်အိၣ်ဖှိၣ်တဲသကိးတၢ်အခၢၣ်စးနီၤ, တမ့ၢ်လၢအကီၢ်ခိၣ်ဘၣ်. အနီၢ်ကီၢ်န့ၣ် Ukraine ကီၢ်ခိၣ်န့ၣ် အဲၣ်ဒိးတဲဒၣ်ဒီး Putin နာ်က့ Putin တဒိးတဲဒၣ်သးဒီးနီတဘျီဘၣ်နီၤ. ဆှၢလီၤဝဲဒၣ်လၢအပှၤအပျဲၢ်ခိၣ်ဆၢၣ် လၢနဂၤန့ၣ် အပျဲၢ်ခိၣ်ဆၢၣ်လဲၤတဲဒၣ်အိၣ်သၢဘျီလံ တၢ်ကဲထီၣ်လၢထီၣ်အိၣ်နီတမံၤဘၣ်နီၤ, တၢ်ခီမ့ၢ်အိၣ်နီတမံၤဘၣ်. ကကျဲၤဒီးဝဲသီတဘျီ ကလဲၤထံၣ်လိာ်ကဒီးသးတဲကဒီးတၢ် လွံၢ်ဘျီတဘျီလၢတူရကံန့ၣ်လီၤ. တူရကံကဲထီၣ်ဝဲဒၣ်ပှၤဘၢၣ်စၢၤလၢခဲခဲအံၤကကျဲၤတၢ်လၢ Russia ဒီး Ukraine အဘၢၣ်စၢၤ ကတီၤဃာ်ဝဲတၢ်လီၢ်တတီၤလၢ တူရကံအကီၢ်လၢအကိးဝဲဒၣ်ဝ့ၢ်တဖျၢၣ်လၢ Italia န့ၣ်လီၤ. အဃိန့ၣ် တဲဝဲဒၣ်လၢခဲကအုတနွံ, ခဲကအုတနွံ, တနွံညါဟီ တဲမုၢ်လွံၢ်နံၤဆိဒီး ကက့ၤထံၣ်လိာ်သးတဲကဒီးသီတဘျီ တၢ်ကစီၣ်မ့ၢ် update သး ပကတဲဘၣ်န့ၣ်လိာ်သးန့ၣ်လီၤ ဒီပုၢ်ဝဲၢ်နီၤ. အဝဲဒၣ် နီၣ်ဂံၢ် အန့ၣ်ခါနီၣ်ဂံၢ်တၢနီၤ, တၢ်ဂ့ၢ်ဘၣ်ပိာ်ထွဲမဟါကအုလၢအအိၣ်ဖှိၣ်ဝဲဒၣ်သၢဘျီဘျီန့ၣ် တဲဝဲဒၣ်လၢ Putin န့ၣ် အိးထီၣ်န့ၢ်ဝဲဒၣ်ကျဲကပတုာ်တၢ်ဒုးခံသီလၢကဆှၢဝဲဒၣ်ပှၤဒိကၣ်သဲးဖိ, ကဟးထီၣ်ဝဲဒၣ်ကျဲသၢဘိဒ်သိးယတဲတ့ၢ်န့ၣ်, ကျဲသၢဘိန့ၣ် Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် တတူၢ်လိာ်ဝဲဘၣ်. ဘၣ်မနုၤအဃိလဲၣ်, ကျဲသၢဘိလၢ Putin ဒါလီၤန့ၢ်အီၤန့ၣ် လဲၤဆှၢဝဲဒၣ်ပှၤ Ukraine ဆူလရာ်အပူၤ, အဃိသတးန့ၣ် အဝဲဒၣ် Putin အတၢ်ရဲၣ်တၢ်ကျဲၤတခါအံၤန့ၣ် Zelenskyy တအၢၣ်လီၤဘၣ်ဒီး ဆဲးဒုးတၢ်ဆဲးဒုးတၢ်န့ၣ်လီၤ. အဃိန့ၣ် ယတလဲၤဆှၢဝဲဒၣ်ပှၤ Ukraine ပူၤလၢ Belarus ဘၣ်လၢ Russia ဘၣ်နီၤ. အဃိသတးန့ၣ် ဝံသးစူၤလီၤနီၤ, နလဲၤဆှၢယပှၤထံဖိကီၢ်ဖိလၢနကီၢ်ပူၤဒီးလၢ Belarus န့ၣ် ဝံသးစူၤလီၤ, ယတအဲၣ်ဘၣ်နီၤ. အဃိန့ၣ် ယပတုာ်တၢ်ဒုးဘၣ်နီၤ, ယတဆှၢဘၣ်လံၤတက့ၢ်လီၤ. အဃိန့ၣ် ထံဖိကီၢ်ဖိန့ၣ် လၢတၢ်သ့အိၣ်ဒီးန့ၣ် လဲၤစံၣ်ဃီၤလၢ Europe တခီပၤလီၤနီၤ, စံၣ်ခီခီကျိလီၤတဲာ်ခီခီသံထီၣ်တခီခီ မၤဒ်န့ၣ်လီၤ, ဟးအိၣ်လၢတၢ်ဆူးတၢ်ကတ့လၢတမုၢ်တိၤခါလာ်နီၤ. တၢ်ကီတၢ်ခဲဘၣ်နၤဒိးမၤဃ့တၢ်ဒုးတၢ်ယၤဆၢကတီၢ်န့ၣ်နီၤ, တမ့ၢ်ထဲဘၣ်စံၣ်ကျိချံပှၤသၣ်ဘၣ်နီၤ, ပှၤလဲၤကျီတဲာ်မ့ၣ်အူကျိ အထံကျိ အဂဲၤကျိသ့ၣ်တဖၣ်န့ၣ် ပံာ်တ့ၢ်လၢကၠီလံနီၤ, တနီၤနီၤန့ၣ် ဂၢၢ်သံဖဲန့ၣ် နီၤနီၤအီၣ်ဘၣ်တၢ်လၢၤဘၣ်နီၤ. ခဲခဲန့ၣ် ဒ်သိးယတဲတ့ၢ်လီၤ snow လီၤဆၢကတီၢ်ဆိဒီးတၢ်ဂၢၢ်ဒိၣ်မး, တၢ်လၢနအိၣ်လၢ snow အကီၢ်န့ၣ် နမ့ၣ်အူမ့ၢ်တအိၣ် နထံမ့ၢ်တအိၣ်ဘၣ်န့ၣ် နဟံးထၢၣ်တအိၣ်ဘၣ် နတၢ်ကလၢၤတအိၣ်ဘၣ်ဆိဒီး နကသံလၢတၢ်ဂၢၢ်သံန့ၣ် နကအိၣ်နီၤလီၤ. ပှၤသးပှၢ်တနီၤနၤရၣ်နီၤ တၢ်ကူတၢ်ကဲအသး ဖိဒံဖိသၣ်ပှၤဆိးက့ဆါဘီအဃိန့ၣ် ကွၢ်လီၤသးကညီၤဒိၣ်မးလၢတၢ်ဂီၤမူပူၤန့ၣ်နီၤ. ဒီပုၢ်ဝဲၢ် သုကထံၣ်ဘၣ်ဝဲဒၣ်လီၤလၢ channel လၢအဂၤ တၢ်ကစီၣ်သန့ဖးဒိၣ်သ့ၣ်တဖၣ်ဒီး အဝဲသ့ၣ်ပျးဝဲဒၣ်တၢ်ဂီၤမူန့ၣ် သုကထံၣ်ဘၣ်နီၤ, social media စ့ၢ်ကီးပှၤ share ဝဲဒၣ်အိၣ်ဒီဒူၣ်လီၤ တၢ်သ့ၣ်တဖၣ်န့ၣ်. ဒီးအဃိသတးန့ၣ်အဃိန့ၣ် Zelenskyy တအၢၣ်လီၤဝဲဒၣ်ဘၣ်ဒီး တၢ်ဒုးန့ၣ် ဆဲးကဲထီၣ်သး ဆဲးကဲထီၣ်သးဒီး ဖဲမဟါတနံၤအံၤန့ၣ်လီၤ. ဖဲမဟါတနံၤလၢ Kharkiv နီၤ ဝ့ၢ်ဖးဒိၣ်ခံဖျၢၣ်တဖျၢၣ်လၢ Kyiv ဖဲဖဲန့ၣ် လၢ Russia အကီၢ်ပူၤ sorry Ukraine အကီၢ်ပူၤန့ၣ် ဖဲဖဲန့ၣ် အဝဲဒၣ်ဝ့ၢ်ဖးဒိၣ်တဖျၢၣ်လၢအကိး အအိၣ်ဖဲဒၣ် Kharkiv န့ၣ် တၢ်ခးအီၤ တၢ်ဟဲစၢၤလီၤဝဲဒၣ်လၢကဘီယူၤမ့ၣ်ပိၢ်န့ၣ် အူထီၣ်ကွံာ်ဝဲဒၣ်နီၤ, အူထီၣ်တမ့ၢ်ဘၣ် sorry တဲဒၣ်ကမၣ် အဝဲဝ့ၢ်တဖျၢၣ်န့ၣ် လီၤပှီၤဝဲဒၣ်ဒီတဖျၢၣ်နီၤ, ပှၤတၢၤလီၤကျိဖးဒိၣ် ကျိဖးဒိၣ်သ့ၣ်တဖၣ်န့ၣ် လီၤတဲာ်လၢဟီၣ်ခိၣ်လိၤန့ၣ် အဝဲဒၣ်လီၤညါဖးယီၤကံ တဖျၢၣ်ဖျၢၣ်န့ၣ် တဲဝဲဒၣ်အဒ်သိးညါဆၣ်လီၤတဲာ်လီၤမးအဃိန့ၣ် တၢ်တဝဲန့ၣ် တမ့ၢ်ကျိဖးဒိၣ်ယိယိလၢၤဘၣ်နီၤ. အဃိန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Russia န့ၣ် ခဲခဲစးထီၣ်သူဝဲဒၣ် vacuum bomb နီၤ, တၢ်လၢ vacuum bomb န့ၣ် ဒ်သိးလၢယတဲတ့ၢ်အပူၤကွံာ်မဟါတဘျီလံ, အိၣ်ဝဲဒၣ်ကါတခိၣ်နီၤ, တီဝဲဒၣ်အဒ်သိးပဲာ်လိပျီအိၣ်တဘိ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 တရၢန့ၣ်မ့ၢ် အိၣ်ညါ ကါတခိၣ်န့ၣ် အိၣ်အဘိ 30 20 30 ညါနီၤ, ပဲာ်လိပျီတဘိဘိန့ၣ် တဟါန့ၣ် ပကိးဝဲဒၣ်လၢ vacuum bomb မ့ၢ်တဟါန့ၣ်, vacuum bomb တခါန့ၣ်န့ၣ် နမ့ၢ်တၢၤလီၤ နမ့ၢ်ကွံာ်လီၤဝဲန့ၣ်မ့ၢ် အအၢဒိၣ်မးကလီၤတဲာ်ဘျီန့ၣ် အက့ကဖျိး အမ့ၣ်အူတလၢ်ကဖျိးဘျီဒီး အအိၣ်ဒီး radar နီၤ, အ radar တခါန့ၣ်န့ၣ် ကလဲၤဝဲဒၣ်လၢ အဝဲယဲ ကလဲၤဝဲဒၣ်လၢ ပီၣ်လဲၣ်တမ့ၢ်ဘၣ် sorry ဟီၣ်ခိၣ်မ့ၢ်ဖံးခိၣ်လီၤန့ၣ်န့ၣ် အအိၣ်စ့ၢ်ကီးဒီး အ limit မ့ၢ်နီၤ အတၢ်လဲၤန့ၣ် ထီထဲလဲၣ်ထဲလဲၣ်န့ၣ် အဝဲဒၣ်ပှၤလၢအမ့ၢ်ကသါဘၣ် မ့ၢ်နၢဘၣ်န့ၣ် ကဒုးကဲထီၣ်တၢ်ဆါန့ၣ် တသံတဘျီဃီန့ၣ် ကကဲထီၣ်တၢ်ဆါလီၤန့ၣ် ကသံလၢလီၢ်ခံ နကဆိးက့သံကဒ်န့ၣ် အအိၣ်စ့ၢ်ကီးဝဲဒၣ်န့ၣ်လီၤ. Sorry အဃိသတးန့ၣ်လီၤ ဒီပုၢ်ဝဲၢ် ခဲကဲန့ၣ် တၢ်ကစီၣ် Ukraine တၢ်ကစီၣ်ပာ်ဖျါစ့ၢ်ကီးလၢ Russia စးထီၣ်သူဝဲဒၣ် vacuum bomb လံန့ၣ်လီၤ. အနီၢ်ကီၢ် vacuum bomb န့ၣ် ပှၤဘၣ်သူအီၤလၢတၢ်ဒုးလၢပှၢ်ပူၤ တၢ်ဒုးလၢတၢ်ဒုးပျီလၢတမ့ၢ်ခူပူၤဝ့ၢ်ပူၤဘၣ်နီၤ ကဘၣ်သူအီၤလၢပှၢ်ပူၤတကျးဒီးတၢ်ဒုးပျီလီၤဆီဆီလီၤ. ဘၣ်ဆၣ်သနာ်က့ Russia မၤနၢ်ကိၤဒၣ်ခဲအံၤနီၤ ဒုးတၢ်တန့ၢ်ထီၣ်ထီၣ်လၢၤဘၣ် သ့ပှၤကီၢ်တန့ၢ်ထီၣ်ထီၣ်လၢၤ မၤနၢ်ကိၤဒၣ် မၤကြီတၢ်လံနီၤ ဒ်သိးယတဲတ့ၢ်န့ၣ်လီၤနီၤ. အဃိန့ၣ် တၢ်စုတၢ်ကဝဲၤလၢတၢ်အိၣ်ဒီးန့ၣ် သူဝဲဒၣ်90%လံနီၤ. အတၢ်လၢအအိၣ်တ့ၢ်5%န့ၣ် မ့ၢ်တၢ်မနုၤလဲၣ် သုဆိကမိၣ်ဂ့ၤဘၣ်လီၤနီၤ. တယံာ်ဘၣ်ဒီးကထုးထီၣ်သူစ့ၢ်ကီးဝဲလီၤ နခါန့ၣ် danger ဒိၣ်ဘၣ်ဒီပုၢ်ဝဲၢ်နီၤ. အဃိသတးန့ၣ် မ့ၢ်ဝဲဒၣ် မဟါတနံၤတၢ်ကစီၣ်ပာ်ဖျါသးဖဲလါမၤရှးခီသီန့ၣ်လီၤ. အဂၤတမံၤ ဖဲမဟါတနံၤစ့ၢ်ကီးလီၤ Kharkiv န့ၣ် အိၣ်ဝဲဒၣ်ဒီး အဝဲသ့ၣ်အပာ်ကီၤဝဲဒၣ်သိနီၤ ရ့ၣ်နီၣ်သိ gas မ့ၢ်နီၤ ကါသိသ့ၣ်မနုၤသ့ၣ်န့ၣ် လီၢ်အိၣ်တတီၤ ကိးဒီးအိၣ်တတီၤမ့ၢ်နီၤ ဖးဒိၣ်ကံနီၤ. ဖဲဖဲန့ၣ် Russia န့ၣ် လဲၤတၢၤလီၤဝဲဒၣ် ကဘီယူၤလဲၤတၢၤလီၤဝဲဒၣ်မ့ၣ်ပိၢ် အူထီၣ်ဝဲဒီတဖျၢၣ်နီၤ. အူထီၣ်ဒီတဖျၢၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်လဲၤမၤပံာ်မ့ၣ်အူနာ်က့ မၤပံာ်ဝဲတန့ၢ်ဘၣ်နီၤ. မၤပံာ်ဝဲတန့ၢ်ဘၣ်ဆိဒီးအဝဲဒၣ် နကဘၣ်စံၣ်ဒီးပှၤခးနၤခီခီလၢပှၤဒုးနၤခီလၢနဘၣ်မၤပံာ်ဒံးမုၢ်ခီခီမ့ၢ်ဧါ. အဃိန့ၣ် တၢ်တကဲထီၣ်ဘၣ်နီၤ တၢ်န့ၣ်အူထီၣ်တလံၣ်ပီၣ်ပဲာ်ညါနီၤ. အဃိန့ၣ် လီၤပျံၤဒိၣ်မးစ့ၢ်ကီးလီၤဒီပုၢ်ဝဲၢ်နီၤ. အန့ၣ်မ့ၢ်ဝဲဒၣ်တၢ်မဟါတနံၤတၢ်ကစီၣ်ပာ်ဖျါသးနီၤ. Russia န့ၣ် အခီၣ်ထံးန့ၣ် တဲဝဲဒၣ်လၢသးကခးထီၣ်ထဲသုးတၢ်လီၢ်တၢ်လီၢ်လၢမနုၤမတၤနီၤ. အဝဲခးဝဲဒၣ်ကဘီယူၤပျီန့ၣ် ဘူးကလၢၤဃၣ်ဃၣ်လံနီၤ. ကဘီယူၤပျီသ့ၣ် ကဘီသန့သ့ၣ်န့ၣ် မၤဝဲတၢ်လီၢ်လၢအမံၤဒိၣ်သၣ်ဒိၣ် တၢ်လၢရ့ဒိၣ်ရ့ဒိၣ်လၢပှၤကအိၣ်မူအိၣ်ဂဲၤသ့ၣ်တဖၣ် ပှၤသူအီၤလၢထံလၢကီၢ်ဂီၢ်သ့ၣ်တဖၣ်န့ၣ် မၤပျးလံနီၤ. အဃိန့ၣ်န့ၣ် ခဲခဲန့ၣ် အဝဲထီၣ်တၢ်လီၢ် အထီၣ်သ့တၢ်လီၢ်န့ၣ် အတီၤ 10 ဘျဲၣ်ဟီ ယသးပ့ၤနီၣ်လံနီၤ ယတဲတဲတဲန့ၣ် အကဘိးအါလီၤ ယသးပ့ၤနီၣ်ယံၤ မ်တၢ်လီၢ်လၢအခးဟးဂီၤဝဲန့ၣ် အိၣ်ဝဲဒၣ်အတီၤန့ၣ် 2000 ဘျဲၣ် ဘူးထီၣ်ဘးလၢ3000 လံနီၤ. ဝ့ၢ်လၢအခးလီၤပှီၤဝဲသ့ၣ်တဖၣ် ဟးခးဂီၤဝဲသ့ၣ်န့ၣ် အိၣ်ဝဲဒၣ်ဖျၢၣ် အတီၤတၢ်လီၢ်အတီၤန့ၣ်မ့ၢ် 2000 ဘျဲၣ်ထီၣ်ဘး 3000 လံနီၤ. အန့ၣ် 13 သီထီၣ်ပူၤနီၤ. ဘၣ်ဆၣ်သနာ်က့ လီၤဆီဒၣ် Kyiv တဖျၢၣ်န့ၣ် တမၤန့ၢ်ဝဲဒံးဘၣ်န့ၣ် အသးတမံဘၣ်နီၤ. န့ၣ်မၤပျီကၢ်မၤနၢ်ကၠိတၢ်လံခဲခဲန့ၣ်နီၤ. ဟးခးဝဲဒၣ်ပှၤဟံၣ်ပှၤဃီဖးရမဲာ်နီၤ ခးလိၤလိၤလီၤ တၢ်ခါန့ၣ် တမ့ၢ်လၢခးတလံၤခးတပျးလၢၤဘၣ်နီၤ ခးလိၤလိၤလီၤ. အဃိန့ၣ် တၢ်ကဲထီၣ်သးအိၣ်တက့ၢ်န့ၣ် လီၤဆီဒၣ်တၢ်ခဲခဲအံၤန့ၣ် အဝဲဒၣ်လၢ US ဒီး EU လံန့ၣ်တခီပၤန့ၣ်မ့ၢ် ပှၤလၢအဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ်ဧါ ဘၣ်ကိၢ်ဘၣ်ဂီၤထီၣ်ဝဲဒၣ် ကဘၣ်ဆှၢထီၣ်ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် မ့ၢ်တၢ်စုကဝဲၤလၢအပတီၢ်ထီဒိၣ်မးနီၤ အအိၣ်ဒီးအ quality အကဲ model ခဲခဲအံၤ တၢ်ဖိတၢ်လံၤတၢ်စုတၢ်ကဝဲၤကျိသ့ၣ်တဖၣ်န့ၣ်မ့ၢ်နီၤ တမ့ၢ်လၢခံလၢပျၢၤ အိၣ်လၢအပတီၢ်သ့ၣ်တဖၣ်န့ၣ် လၢအပူၤကွံာ်လၢအဆှၢညီနုၢ်ဝဲဒၣ်ကဘီယူၤပျီသ့ၣ်တဖၣ်န့ၣ် တၢ်ဟးခးဂီၤကွံာ်အီၤအဃိန့ၣ် ခဲတၢ်ကီတၢ်ခဲလၢပှၤကဆှၢထီၣ်ဝဲဒၣ်တၢ်စုတၢ်ကဝဲၤမဲာ်ညါ ဒ်သိးယတဲတဲအသိးလီၤ လၢပီၣ်လဲၣ်သူ လၢဝ့ၢ်ခရူစီတဖျၢၣ်န့ၣ်န့ၣ် Russia လဲၤထီၣ်ဝဲန့ၢ်လံ ဆီလီၤအသးလံအဃိန့ၣ် နလဲၤတသ့လၢၤဘၣ် ကျဲတဘိန့ၣ် ပံာ်တ့ၢ်သးလံ ခဲခဲန့ၣ် ကဘီယူၤပျီအိၣ်တဂ့ၤတဘ့ၣ်လီၤ ကိးဝဲဒၣ်လၢကဘီယူၤပျီခူသူၣ်နီၤ ကဘီယူၤပျီတဘ့ၣ်န့ၣ် Russia တသ့ၣ်ညါဝဲဘၣ် အိၣ်ဖဲလဲၣ်ဖဲလဲၣ် အမ့ၢ်သ့ၣ်ညါန့ၣ် ကလဲၤခးဝဲပတဲတဘၣ်ယဲဘၣ်နီၤ ကဘီယူၤပျီတဘ့ၣ်န့ၣ် တၢ်ကသူအီၤခဲခဲအံၤန့ၣ် လၢတၢ်ကဆှၢက့ၤဝဲဒၣ် တၢ်ကရီဆှၢဝဲဒၣ်တၢ်စုတၢ်ကဝဲၤလၢ Ukraine အဂီၢ် ဘၣ်မနုၤအဃိလဲၣ် လၢအပူၤကွံာ်န့ၣ်တနံၤန့ၣ် အတီဝဲဒၣ် အတီထီၣ်ဝဲဒၣ် ကဘီယူၤတီထီၣ်ဝဲဒၣ်စုတၢ်ကဝဲၤ လဲၤကၠီၤန့ၢ်ဝဲဒၣ် Ukraine န့ၣ် တနံၤန့ၣ် တနံၤန့ၣ် ဃုခီနွံခီကဲလီၤနီၤ ဘၣ်ဆၣ်သနာ်က့ခဲန့ၣ် ဘၣ်ဆှၢဝဲဒၣ်တနံၤန့ၣ် 17 ခီမ့ၢ်နီၤ ကဘၣ်လဲၤတီန့ၢ်ဝဲဒၣ်ကယဲၢ် မ့ၢ်တၢ်စုတၢ်ကဝဲၤကျိမနုၤမနုၤသ့ၣ်တဖၣ်န့ၣ် ဘၣ်စံၣ်ဒၣ်17 ခီ ဘၣ်မနုၤအဃိလဲၣ် ဆူမဲာ်ညါန့ၣ် တၢ် ကလဲၣ်တၢ်ဆၢကတီၢ်တဂ့ၤအါဘၣ် တၢ်ခွဲးတၢ်ယာ်တဂ့ၤလၢၤ တၢ်ကဃံးထီၣ်ကီထီၣ် ဘၣ်မနုၤအဃိလဲၣ် ခဲခဲန့ၣ် ကျဲသ့ၣ်တဖၣ်န့ၣ် လူၤပံာ်သးနီၤ တမ့ၢ်တလူၤပံာ်သးဘၣ်နာ်က့ ကဘီယူၤပျီန့ၣ် ကဲ Russia မၤဟးဂီၤဘူးကလၢာ်ထီၣ်ဃၣ်လံန့ၣ် ဘၣ်ယိၣ်လၢယံၤကျဲတအိၣ်လၢကဆှၢဝဲဒၣ်တၢ်စုကဝဲၤလၢၤဘၣ် အဃိသတးန့ၣ် ကရီဆှၢဝဲဒၣ်တၢ်စုကဝဲၤန့ၣ်လီၤ. အဃိသတးန့ၣ် မ့ၢ်တၢ်ကစီၣ်တခါလၢပာ်ဖျါဝဲဒၣ်စ့ၢ်ကီးလီၤနီၤ NATO နီၤ က့ၤကဒါလၢ NATO တၢ်လၢ NATO န့ၣ် ပတဲဝံၤတဲက့ၤလီၤနီၤ ဘၣ်ဃးလၢကီၢ်မုၢ်နုာ် EU NATO သ့ၣ်တဖၣ်န့ၣ် အမဲရကၤသ့ၣ်န့ၣ် ဟဲဒုးစၢၤ Ukraine တၢ်တသ့ဘၣ် နကလဲၤဒုးစၢၤလိၤတသ့ဘၣ် နလဲၤဒုးစၢၤန့ၣ် ကဲနထီဒါ Putin Putin ကစၢ်လီၤန nuclear အဃိန့ၣ် ဘၣ်ပလီၢ်သး လၢတၢ်ဂ့ၢ်ဖီခိၣ်န့ၣ်န့ၣ် အဝဲဒၣ် တလဲၤဆှၢဝဲဒၣ်အသုးလၢကဒုးစၢၤဝဲဒၣ် Ukraine တၢ်ဘၣ် ဘၣ်ဆၣ်သနာ်က့န့ၣ် ကဆှၢဃီၤဝဲဒၣ်အသုးခိၣ်သုးနၢ် လၢအဟ့ၣ်တၢ်မၤလိသ့ၣ်တဖၣ်န့ၣ်မ့ၢ်နီၤ ကလဲၤ train ဝဲဒၣ် Ukraine အပှၤလၢ ကဘၣ်ကလဲၤ train ဝဲဒၣ် Ukraine အပှၤလၢကဘၣ်ခးကျိတခါဒ်လဲၣ် ကဘၣ်ဒုးဒၣ်ကလဲၣ် ကသိၣ်လိဝဲတဲဝဲဖိစၢ်ယံၤန့ၣ်မ့ၢ်နီၤ ကလဲၤမၤလိဝဲဒၣ် Ukraine အပှၤန့ၣ်လီၤ. လဲၤမၤလိဝဲန့ၢ်အီၤဒုးသ့ကဒီး မ့ၢ်လဲၤလဲၤခးစၢၤအီၤဒုးတသ့ကဒီးဘၣ် တၢ်န့ၣ်ဖိစၢ်ယဲန့ၣ်ကဒီး ယနၢ်တပၢၢ်ဘၣ်နီၤ ထူထူကီၢ်သဲး အဃိန့ၣ် မ့ၢ်ဒၣ်တၢ်မၤစၢၤကျဲတဘိစ့ၢ်ကီးလီၤ. တဲလဲၤတဲက့ၤ မ့ၢ်က့ၤတဲလၢ Zelenskyy လၢ Ukraine ကီၢ်ခိၣ်တဂၤန့ၣ် သးကညီၤဒိၣ်မးနီၤ တမံတဂဲၤဘၣ်ဘၣ် လီၤသးကညီၤနီၤ ခဲကဲခိၣ်နူာ်ဆါကၠီလံန့ၣ် ဖျါသးတၢ်ကစီၣ်န့ၣ် update သးဒ်သိးလၢ အတၢ်ကညီၤလၢဂီၢ် ဘူးထီၣ်ဘူးဒီးလၢအကဂုၤအခံဂၤလိၤလိၤဘၣ်လိၤလိၤမ့ၢ် နာ်က့တလီၤတံၢ်ဒံးဘၣ်တၢ်န့ၣ် ပတဲကလီၤမ့ၢ်နီၤ နာ်က့တၢ်ကစီၣ်မ့ၢ် update သးအီၤဒီး ယကတဲဘၣ်န့ၣ်သု နီၤ အဃိသတးန့ၣ် အန့ၣ်အဂၤတထံၣ်နီၤ လၢအဂၤတထံၣ်ကဒီး Biden လၢအမ့ၢ်ဝဲဒၣ် US ကီၢ်ခိၣ်ဖုဝါခိၣ်န့ၣ် မဟါကအု ပတၢ်တဲသကိးဝဲဒၣ်လၢပှၤဆီၣ်သနံးအီၤနီၤ Ukraine ကီၢ်ခိၣ်ဆီၣ်သနံးအီၤလၢမၢဘဲအါထီၣ်နီၤ စံၣ်ညီၣ်အါထီၣ်ဝဲဒၣ် စံၣ်ညီၣ်အါထီၣ်ဝဲဒၣ် Russia လၢဘၣ်ဃးလၢ gas ခါန့ၣ်မ့ၢ် တဘၣ်ပှ့ၤစၢၤအီၤ gas လၢစတံ လၢညါကယတဲဝဲ gas ကျိၤခါ Nord Stream second နီၤ Nord Stream 2 တဘိန့ၣ် တၢ်တခါန့ၣ် အကဲဝဲဒၣ် gas အကျိၤအသီတဘိလၢအဝဲသ့ၣ်တ့ထီၣ်ဝဲလၢဆူမဲာ်ညါကမၤစံးဘှါယ့နီၤ အနီၢ်ကီၢ်န့ၣ် တၢ်တခါန့ၣ် အဝဲဒၣ်အတဆှၢသိဆှၢလၢၤန့ၣ် ခဲခဲခဲတမၤတၢ်ဒီးအီၤလၢၤဘၣ် ခဲခဲန့ၣ် လီၤလိၤလၢယတဲလၢပှ့ၤဝဲဒၣ် gas နီၤ လဲၤပှ့ၤစၢၤဝဲဒၣ် Russia အသိနီၤ ပှၤ Euro န့ၣ် ဟံးဝဲဒၣ်သိလၢ Russia န့ၣ် 45, 55.5% နီၤ ပှၤ Euro န့ၣ် အမူဝဲဒၣ်လၢ energy မ့ၢ်ဂ့ၤ charcoal အမ့ၢ်ဒၣ် energy Russia လၢအအိၣ်လၢ Russia အိၣ်သ့ၣ်တဖၣ်န့ၣ် မ့ၢ်အမူဘၣ်လီၤနီၤ အဃိန့ၣ် အကလဲၤ အမ့ၢ်တလဲၤပှ့ၤစၢၤဘၣ်န့ၣ် အကဘၣ်လဲၤပှ့ၤဖဲလဲၣ် အကဘၣ်ဃုဝဲဒၣ်ကီၢ်အသီတဘ့ၣ်လၢ အထုးထီၣ်ရ့ၣ်နီၣ်သိမ့ၢ် အကဘၣ်ဘၣ်သ့ၣ်ကဘၣ်လဲၤလၢ Saudi Arabia သ့ၣ်ညါလၢၤဘၣ်နီၤ တခါပတယာ်တဘၣ်လၢၤဘၣ် အဃိန့ၣ်န့ၣ် ထံကီၢ်လၢအဂၤဒီးထုးထီၣ်သိကအိၣ်ဒံးနီၤ နီၢ်ကီၢ်ဒီးပတဲတ့ၢ်မးလၢသိၣ်မှံၤမၤသကိးတၢ်ဒီးနံၣ်တဘျုးဆံလံဒီး မိၣ်သးဒီၣ်တဲာ် တၢ်ဆၢတၢ်လီၤကကြီအံၤဘၣ်နာ်က့ တၢ်တသံတဘၣ်ဘၣ်ဒီး မ့မ့ၢ် EU အီၤဒီးကအိၣ်ဖှိၣ်လၢခဲကအုမုၢ်လွံၢ်နံၤ ကတဲလီၤတံၢ်ဝဲဒၣ်လၢ ကလဲၤတဲလီၤတံၢ်ဝဲဒၣ်လၢဘၣ်ဃးတၢ်ခဲအံၤ ကဘၣ် ban နၤတ ban ဘၣ်ဃးလၢတၢ်ပှ့ၤစၢၤဝဲဒၣ် Russia အသိန့ၣ်နီၤ မ့မ့ၢ်လၢ Biden န့ၣ် တဲလီၤဝဲလံ ဖဲမကအုလီၤ တၢ်ကစီၣ် update သးန့ၣ် ဖဲမကအုလီၤ တဲဝဲဒၣ်လၢ ပတုာ်လံတပှ့ၤစၢၤဝဲဒၣ် Russia အသိလၢၤဘၣ်နီၤ မ့ၢ်တပှ့ၤစၢၤလၢ Russia အသိဘၣ်ယၤ ခဲခဲန့ၣ်သ့ၣ်ညါ USA န့ၣ် သိတလံၤပှဲၤဘၣ်လၢ ပှၤအိၣ် USA ပှၤသ့ၣ်ညါလီၤ Canada န့ၣ် ပှၤသိတလံၤပှဲၤဘၣ်လၢ ပှၤအိၣ်ပှၤသ့ၣ်ညါလီၤနီၤ လၢအပူၤကွံာ်န့ၣ် တဲဝဲဒၣ်လါမၤရှးန့ၣ် သိပှ့ၤထီၣ်ယၤ တၢ်ကစီၣ်လၢ တၢ်ဒုးတစးထီၣ်ဘၣ်သးန့ၣ်လံ ယတဲဘၣ်ဃးသိပှ့ၤထီၣ်တၢ်ဂ့ၢ်တခါန့ၣ် လၢတချုးပှၤခးလိာ်သးဘၣ်န့ၣ်လံနီၤ ယတဲဘၣ်ဃးလၢသိပှ့ၤထီၣ်တခါန့ၣ် ယကက့ၤတဲကဒါတကဲး ဒီပုၢ်ဝဲၢ် ကနၣ်မ့ၢ်ထံ ဖဲန့ၣ်ဆၢကတီၢ်န့ၣ် တဲတၢ်ခးမၤဝဲဒၣ်လါမၤရှးန့ၣ် သိကပှ့ၤထီၣ်ဝဲဒၣ်တဒါကံန့ၣ် တပီၢ်30လၢ US dollar နီၤ ထီၣ်လံ တၢ်ခးမၤဝဲဒၣ်ဘၣ်မးထီၣ်လံသပှၢ်ကတၢၢ်ခဲခဲန့ၣ် အဝဲဒၣ်သိပှ့ၤထီၣ် ပှၤအိၣ်လၢ USA သ့ၣ်ညါဝဲလီၤ. အဃိန့ၣ် မ့ၢ်ယအိၣ်လၢ Canada န့ၣ် ခဲခဲန့ၣ် သိတလံၤခံဘးဘျဲၣ်နီၤ သိယိယိလီၤနီၤ အတမ့ၢ်လၢ premium premium ဒံးဘၣ်နီၤ တလံၤန့ၣ်ခံဘးဘျဲၣ်လံ အန့ၣ် သိတဂၤလၢန့ၣ် sorry သိတဒါကံန့ၣ် US dollar တပီၢ်ဒီးတပီၢ်သၢဆံအဘၢၣ်စၢၤဖဲန့ၣ် တလံၤခံဘး အအံၤန့ၣ် တဲဝဲဒၣ်လၢဆူမဲာ်ညါန့ၣ်မ့ၢ် တၢ်ဒုးမ့ၢ်တလီၤမၢ်မ့ၢ်တပတုာ်နီတဘျီဘျီလၢၤဘၣ်န့ၣ် ဆူမဲာ်ညါန့ၣ် သိကပှ့ၤထီၣ်ဒံးဝဲဒၣ်လၢ တဒါကံန့ၣ် တဒါကံန့ၣ်သၢပီၢ်နီၤ တဒါကံသၢပီၢ်လီၤဒ်န့ၣ် တနၤတလိၣ်နီကါလၢၤဘၣ်နီၤ ယီၢ်စဲးဘ့မ့မ့ၢ်ဟးလၢခီၣ်ဝံၤလီၤနီၤ အဃိန့ၣ်န့ၣ် အဝဲဒၣ်န့ၣ်မ့ၢ်ဒိးဘၢးန့ၣ်ဘၢးပှ့ၤထီၣ်လီၤ တၢ်သိပှ့ၤထီၣ်နီၤ မ့ၢ်ဘၢးလၢလဲၤလၢ electric လီၤ တကိညါမ့ၢ်နီၤ အဃိသတးန့ၣ်န့ၣ် နဆိကမိၣ်ဆိ တဒါကံမ့ၢ်ထီၣ်ဝဲဒၣ် သိတဒါကံမ့ၢ်ထီၣ်သၢပီၢ်န့ၣ် သိတလံၤန့ၣ်ယဲၢ်ဘးလံနီၤ သိတလံၤယဲၢ်ဘးဒ်န့ၣ် နမၤတၢ် ဟီဒုတၢ်ဟဲနုာ်ဟီဒု တကဲလီၤသးလၢၤဘၣ်အဃိန့ၣ် အဝဲကထီၣ်လီၤဒီပုၢ်ဝဲၢ်နီၤ တဲသ့ၣ်နီၣ်လီၤကသးဘၣ်တၢ်ပှ့ၤထီၣ်န့ၣ် ခဲခဲအံၤန့ၣ် အမဲရကၤန့ၣ် ကျီတပှ့ၤဝဲဒၣ် Russia သိလၢၤဘၣ်အဃိန့ၣ် ကလဲၤပှ့ၤဝဲလၢအဂၤ သ့ၣ်ညါလၢၤဘၣ်နီၤ ကမၤဝဲကလဲၣ် မ့ၢ်လၢ EU ဒုတတဲဝဲဒံးဘၣ် ကအိၣ်ဖှိၣ်ဝဲမးကတဲလီၤဝဲနီၤ အိၣ်ဖှိၣ်ဝဲကမုၢ်လွံၢ်နံၤကတဲဝဲကလဲၣ်န့ၣ် ပအိၣ်ခိးကနၣ်လီၤနီၤ ဒီပုၢ်ဝဲၢ်နီၤ တၢ်ကစီၣ် update သး က share န့ၢ်လိာ်သးန့ၣ်လီၤ. အဃိန့ၣ်န့ၣ် အန့ၣ်အသီတခါ ပကလဲၤလီၤလၢသီတခါ ခဲခဲအံၤန့ၣ် Poland န့ၣ် ဆှၢဃီၤန့ၢ်ဝဲဒၣ် Ukraine အကဘီယူၤလံနီၤ ကယဲၢ်မ့ၢ်အကဘီယူၤ ကဘီယူၤတမ့ၢ်လၢကဘီယူၤလၢ ခေတ်သစ် ခဲခဲအံၤဘၣ်နီၤ ကဘီယူၤလၢမၤသး ကဘီယူၤလၢအိၣ်စကူတစဲးဖိ ကဘီယူၤလၢလၢညါတစိၤယါန့ၣ်မ့ၢ်နီၤ အဃိန့ၣ်န့ၣ် ခဲခဲအံၤန့ၣ် အကိးဝဲဒၣ်ကဘီယူၤန့ၣ် အကိးလၢ MiG-29 ကဘီယူၤ jet MiG-29 တခါန့ၣ် တဲဝဲဒၣ်လၢတၢ်တခါအံၤန့ၣ် ပှၤ Russia ဖိခးဝဲဘၣ်လီၤမ့ၢ်နီၤ တလိၣ်မၤလိသးဘၣ် ကဲဝဲဒၣ်လၢညါအပှ့ၤဘူးဝဲဒၣ်ဒီးနီၤလိဘၣ်ဝဲအိၣ်က့မ့ၢ် အဃိသတးန့ၣ် ကဘီယူၤတခါအံၤန့ၣ် ဟ့ၣ်လီၤ ကယဲၢ်မ့ၢ်တၢ်အိၣ်န့ၣ် ကဟ့ၣ်လီၤဝဲခဲလၢာ်လီၤနီၤ ခဲခဲအံၤန့ၣ် ကဟ့ၣ်လီၤဝဲသ့ၣ် ဟ့ၣ်လီၤဝဲလံမ့ၢ်နီၤ န့ၣ်မၤသးဒ်သိးပတဲန့ၣ် ကဘီယူၤမၤသးခ့ဟီတစဲး တမ့ၢ်ခ့သ့ၣ်ဘၣ် နာ်က့န့ၣ်သူအီၤသ့နီၤ အဃိန့ၣ် ကဘီယူၤန့ၣ် တၢ်ထီထီၣ်က့ၤဝဲဒၣ်အစဲးလၢအသီဘျီ တၢ်ထီထီၣ်ဝဲဒၣ်ကျိလၢအလိၤသ့ၣ်မနုၤသ့ၣ်မ့ၢ် ပှၤက့ၤ update upgrade ထီၣ်က့ၤဝဲဖဲဖဲန့ၣ်လီၤ ပှၤဆှၢဃီၤန့ၢ်ဝဲဒၣ် Ukraine န့ၣ်လီၤ. အဃိန့ၣ်မ့ၢ်တၢ်ကစီၣ်လၢအမုာ်သီတခါစ့ၢ်ကီးနီၤ တၢ်မၤစၢၤဟဲလံန့ၣ် ပှၤစံးလီၤလၢတၢ်မၤစၢၤဟဲလံ မၤသးကဲလဲၣ် အိၣ်ခိးကွၢ်ဒီပုၢ်ဝဲၢ်နီၤ အဃိန့ၣ်န့ၣ် လဲၤဒီးတၢ်ကစီၣ်အဂၤတခါန့ၣ် ဘၣ်ဃးဝဲဒၣ်လၢ တၢ်ဆှၢဝဲဒၣ်တၢ်စုကဝဲၤတဲဝံၤလံ volunteer လၢယတဲတ့ၢ်မဟါကအုတခါလၢ ပှၤလဲၤကဲဝဲဒၣ်မုာ်သးကလီ ပှၤလဲၤခးကၠီဝဲဒၣ် Ukraine တၢ်တခါန့ၣ်ဧါ ခဲခဲအံၤန့ၣ် ယကတဲပၠးသုနီၤ volunteer န့ၣ် ခဲခဲအံၤန့ၣ် ပှၤလၢအ register သးဒီးအကလဲၤဝဲဒၣ်န့ၣ် ကီၢ်န့ၣ် 52 ဘ့ၣ် ကီၢ် 52 ဘ့ၣ်န့ၣ် ပၣ်ဃုာ်ဝဲဒၣ်ဒီး Georgia ကီၢ် 52 ဘ့ၣ်န့ၣ် ပၣ်ဃုာ်ဝဲဒၣ်ဒီး အဲကလံးဒီး US ဒီး အဲကလံးဒီး US အဃိန့ၣ် ပှၤအိၣ်ပှၤနီၣ်ဂံၢ်န့ၣ် 2000 ဘျဲၣ်တုၤလၢ 3000 လံန့ၣ်လီၤ. အဃိန့ၣ် ပှၤတနီၤနီၤလဲၤတုၤဝဲလံ မ့မ့ၢ်သိး US ဒီးအဲကလံးန့ၣ် လဲၤတုၤလံနီၤ လဲၤတုၤလံတဘျီဃီန့ၣ် အဝဲသ့ၣ်န့ၣ် တလိၣ်ဘၣ် train အီၤလၢၤဘၣ် တၢ်အကဲသုးလီၢ်လံၤ သုးတဖုန့ၣ် ကိးဝဲဒၣ်မံၤလၢ SAS နီၤ ကဲဝဲဒၣ်သုးလီၤဆီပှၤဒူၣ်န့ၣ် ပှၤအိၣ်တဖှဲး အကဲဝဲဒၣ်လၢ တမ့ၢ်လၢအမၤတၢ်လၢပဒိၣ်တၢ်ဖံးတၢ်မၤလၢၤဘၣ် ဒ်သိးယတဲထီဘိလီၤနီၤ နမ့မ့ၢ်သုးဒုး နလဲၤခးဒုးကဲလဲၤထီၣ်တၢ်ပူၤတ့လီၤအဃိန့ၣ် အဝဲဒၣ်အံၤန့ၣ် တမ့ၢ်သုးဘၣ် ကဲသုးလီၢ်လံၤ ဒီးပှၤလၢအအိၣ်ဒီး အတၢ်စုသ့ခီၣ်ဘၣ်ဟးဒုးစဲးပြဲးဒၣ်မနုၤမတၤသ့ၣ်တဖၣ်န့ၣ် လဲၤမၤစၢၤဝဲဒၣ် SAS တဖုန့ၣ် လဲၤခးစၢၤဝဲဒၣ် Ukraine တၢ်လံနီၤ အဝဲသ့ၣ်လဲၤတုၤတဘျီဃီန့ၣ် မၤဒ်လဲၣ် တလိၣ် train ဘၣ်ဆိဒီး ပှၤလၢသုး volunteer လၢတၢ်သူအီၤသ့ၣ်တဖၣ် လဲၤခးစၢၤတၢ်သ့ၣ်တဖၣ်န့ၣ် တၢ်တသူအီၤလၢ front line ဘၣ်နီၤ, တၢ်တသူအီၤလၢကလဲၤဒုးတၢ်လၢတၢ်မဲာ်ညါဒ်သိးလၢ ဒ်သိးလၢဝ့ၢ်ပူၤခ့ၣ်ဝဲကခးလိာ်သးက့န့ၣ်ဘၣ်နီၤ, တၢ်သူအီၤလၢတၢ်ဘၢၣ်စၢၤဒ်သိးလၢ အိၣ်ခိးခးတၢ်လၢပှၤမ့ၢ်ဟဲထီၣ်လၢကျဲယါ ဒ်သိးလၢသုးဒီးဟဲထီၣ် အမ့ၢ်ဟဲခးတၢ်ဟဲထီၣ်ဒီးသုးကျိၤဟဲမနုၤမတၤ ပှၤလၢအိၣ်ခိးခးလၢကျဲမ့ၢ်နီၤ, အဃိန့ၣ် အဝဲသ့ၣ်ဘၣ်သူဝဲဒၣ်ကျိတခါဃီလၢ ပှၤယီၤလၢပဘၣ်ခိၣ်န့ၣ်မ့ၢ် တၢ်ခါန့ၣ်န့ၣ် လၢအိၣ်ခိးခးဝဲဒၣ်သုးလၢအကဟဲထီၣ်သ့ၣ်တဖၣ်န့ၣ် အကျဲဒ်သိးလၢက delay မ့ၢ် ဒ်သိးလၢသုးကဟဲကွၢ်န့ၣ်လီၤပူၤပူၤပူၤအဂီၢ်န့ၣ် ကသံတီၢ်ကွံာ်လၢကျဲအဂီၢ်န့ၣ် ပှၤသူအီၤလၢတၢ်ဒီသဒၢဆိဝဲဒၣ်လၢသုးကျိၤသ့ၣ်တဖၣ်န့ၣ် ကဟဲကွၢ်န့ၣ်အဂီၢ်န့ၣ် ပှၤသူဝဲဒၣ် volunteer သုးတဖၣ်န့ၣ် ပှၤမၢအလဲၤခးဆိတၢ်လၢကျဲဘၢၣ်တီၤန့ၣ်လီၤ. အဃိန့ၣ် နၢ်ဟူတၢ်ကစီၣ်ဒ်န့ၣ် တကးဒံးဘၣ်နီၤ Canada, US ဒီး Italy န့ၣ် အအိၣ်စ့ၢ်ကီးဒီး volunteer လၢ nurse မ့ၢ်ဂ့ၤ doctor မ့ၢ်ဂ့ၤနီၤ ပှၤမုာ်သးမၤကလီသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ Ukraine ကီၢ်မုၢ်နုာ် လၢအကိးဝဲဒၣ်ဝ့ၢ်တဖျၢၣ်လၢ Lviv တဖျၢၣ်န့ၣ်န့ၣ် ဖဲန့ၣ် အဝဲသ့ၣ်ပှၤကတီၤဟးန့ၢ်အလီၢ်နီၤ ကီၢ်မုၢ်လၢ်နဒုးတၢ်လီၢ်န့ၣ် ကအိၣ်ဒီးပှၤထံဖိကီၢ်ဖိဒီးဘၣ်ဒိအိၣ် ပှၤသုးကဘၣ်ဒိအိၣ် ပှၤသံအိၣ်မ့ၢ်ဧါ နကလိၣ်ဘၣ်ကသံၣ်သရၣ် အတၢ်သ့ၣ်တဖၣ်န့ၣ် volunteer လဲၤတုၤဃီၤဒီဒူၣ်နီၤ ဖဲန့ၣ် ပၣ်ဃုာ်စ့ၢ်ကီးဒီး Canada ယဲနီၤ အဃိန့ၣ် Canada လဲၤလၢတၢ်လီၢ်ကိးပူၤဒဲးလီၤအဝဲန့ၣ် အမၤသးကဲန့ၣ် အဃိသတးန့ၣ်နီၤ ဖဲန့ၣ် ပှၤ Ukraine ဖိသ့ၣ်တဖၣ်န့ၣ် အသးဆူၣ်ထီၣ်ယဲနီၤ နာ်က့န့ၣ် တၢ်လၢ Ukraine န့ၣ် ပှၤထံဖိကီၢ်ဖိအိၣ်ဝဲဒၣ် sorry 45 ကကွဲၢ်န့ၣ် ခဲကဲန့ၣ် ကဲထီၣ်ဝဲဒၣ်ပှၤဒိကခသဲးနီၤ အဘၣ်ဟးဃ့မှံဟးဖျိးန့ၣ် လၢတၢ်တၢ်ဖှိၣ်ဝဲဒၣ်စရီဖဲမဟါတနံၤ တၢ်ကစီၣ်ပာ်ဖျါန့ၣ် အိၣ်ထီၣ်ဘၣ်ဝဲဒၣ်ခံကကွဲၢ်လံန့ၣ်လီၤ. မ့မ့ၢ်ပှၤလၢအဘၣ်ဒိန့ၣ် အိၣ်ဝဲဒၣ် 346, sorry ပှၤလၢအသံန့ၣ် အိၣ်ဝဲဒၣ်346 ဂၤ, ပှၤလၢအဘၣ်ဒိန့ၣ် အိၣ်ဝဲဒၣ် 756 ဂၤန့ၣ်လီၤ. အန့ၣ်ကဲဝဲဒၣ် Ukraine နီၤ တၢ်တခါန့ၣ် ပှၤလၢ ကဲဒိကခသဲးန့ၣ် ခံကကွဲၢ်ဒံး စးထီၣ်လၢ အစိၤခဲခဲအံၤ ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် ပှၤတထံၣ်ဘၣ်လၢဒိကခသဲးန့ၣ် အိၣ်ထီၣ်ကဲနီတဘျီဘၣ် ဒီဒူၣ်ဒီထၢယဲမ့ၢ်နီၤ စဲးပြဲးစဲးပြဲးဒ်သိး ယကွၢ်ကီၢ်ပယီၤလၢတပၤတအိၣ်မး မ့ၢ်ဒ်သိးလၢတၢ်ဒ်အံၤန့ၣ် တဘျီဃီလၢတၢ်ပှဲၤနွံလၢခံနွံတီၢ်ပူၤန့ၣ် ဒိကခသဲးကဲထီၣ်ခံကကွဲၢ်န့ၣ် ပှၤတနၢ်ဟူဘၣ်နီတဘျီမ့ၢ်နီၤ ပှၤ EU သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် အဃိသတးန့ၣ် မ့ၢ်တၢ်လၢ အတဘၣ်တၢ်သိၣ်တၢ်သီလၢၤဘၣ် ကီၢ်ဝဲဒၣ် ဘ့ၣ် 30 ဘျဲၣ်လၢတီၢ်ထီၣ်ဝဲဒၣ် 31 ဘ့ၣ်လၢတီၢ်ထီၣ်ဝဲဒၣ်လၢ ICC, ICC မ့ၢ် IC လဲၣ် သးပ့ၤနီၣ်ကဲ အကဲမနုၤလဲၣ် ဟီၣ်ခိၣ်ကီၢ်မ့ၢ်ဧါန့ၣ်မ့ၢ် တၢ်တခါန့ၣ်န့ၣ် ပာ်ဖှိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဒ်သိးလၢကစံၣ်ညီၣ်ဝဲဒၣ် ကလဲၤဖီၣ်ဝဲဒၣ် Putin ကစံၣ်ညီၣ် မၤလဲၤမၤက့ၤတဲတၢ်ပိၢ်န့ၣ် လီၤဂာ်လၢဖီၣ် Putin တပၢဘၣ် မ့ၢ်မတၤသ့ၣ်ညါ တၢ်သိၣ်တၢ်သီကအိၣ်ဒီးတဘျုးမံၤဒဲး လၢကလဲၤဖီၣ်ဝဲညီဂၤမ့ၢ်ဧါ Putin အီၤန့ၣ် အတကဲကဒီးပှၤကညီလၢ member လၢ democracy ဘၣ် မနုၤမတၤတဲကဒီးဝဲက့န့ၣ်ကဒီး အဃိန့ၣ် ယကနၣ်ဂၤ တလီၤဆီဒီးတဲမိၢ်အတၢ်ဂ့ၢ်လၢၤဘၣ် ကကဲထီၣ်သးလၢပှၤကလဲၤဖီၣ် ပှၤမၤကမၣ်တဖိ ဒီးလဲၤဖီၣ် Putin န့ၢ်ဝဲဒၣ် မၤလဲၤမၤက့ၤကဲသိးတဲမိၢ်အတၢ်ဂ့ၢ်တၢ်ကျိၤကါအီၤနီၤ ဖျါသးက့န့ၣ် ဘီဒ်န့ၣ် အဃိသတးနီၤ ဒီပုၢ်ဝဲၢ် အဝဲတၢ်ကစီၣ် update ဝဲဒၣ်ကန့ၣ်လီၤ. ဘီဒ်ပကလဲၤကဒီးလၢ Russia, sorry နီၤ လၢ Russia န့ၣ် အဝဲဒၣ်ပှၤ Ukraine ထၢဖှိၣ်တၢ်ကစီၣ်အကတၢၢ်မဟါတနံၤနီၤ တၢ်ကစီၣ်မဟါလၢအလ့ၣ်ခါန့ၣ် ယက share လၢတၢ်ဂီၤမူဖီလာ်သုက့ၤကွၢ်က့ၤအီၤ အဝဲဒၣ်အံၤန့ၣ် ဘၣ်ဝဲဒၣ် အခိၣ်ခံယီၤအံၤပာ်ဒၣ်အံၤ အဝဲန့ၣ်မ့ၢ်ဝဲဒၣ်ပှၤ Russia အသံအဘၣ်ဒိ အသံဒီးအတၢ်စုကဝဲၤဟးဂူာ်ဟးဂီၤနီၤ အဃိန့ၣ် ယကဖးပၠးသုနီၤ ယကဖးပၠးသုလီၤ ယမ့ၢ်မၤယဲန့ၣ် သုကွၢ်ဖျါတရှဲဘၣ်နီၤ အခိၣ်ခံ ဘီဒ်န့ၣ် အဝဲမ့ၢ်အဲၣ်ဒိးသ့ၣ်ညါလီၤတံၢ်န့ၣ် က့ၤကွၢ်လၢယတၢ်ဂီၤမူအဖီခိၣ်ဖဲန့ၣ် ယ share ဝဲဒၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် အဝဲဒၣ်ဖဲအံၤဒီပုၢ်ဝဲၢ် Ukraine တၢ်ကစီၣ်ပာ်ဖျါဝဲဒၣ်နီၤ ဖဲအဆဲးခံကတၢၢ်လါမၤရှး 8 သီ 2022 န့ၣ် Russia သုးသံဝဲဒၣ် အတဲဝဲဒၣ် approximately နီၤ estimate န့ၣ် ဘူးထီၣ်မးလၢ 12,000 နီၤ အဝဲဒၣ် 12,000 ဘီဒု jet နီၤ ကဘီယူၤ jet တၢ်လီၤ မ့ၣ်ပိၢ်တခးတၢ်တရၢန့ၣ်မ့ၢ် 48 ဘ့ၣ်နီၤ တစှၤတၢ်ဘၣ်နီၤ helicopter ဘ့ၣ် 80 ကါထဲး ခါထဲးလၢဟးတီဒီးကျိဖးဒိၣ် မျိာ်ဖးထီကျါန့ၣ်န့ၣ် အခိၣ်303 ခိၣ်တဝဲဒၣ် ဘီဒုကျိဖးဒိၣ်လၢကျိဖးဒိၣ်အိၣ်ဒီးမျိာ်ဖးထီလၢ ပှၤဆီၣ်အီၤဒီးလ့ၣ်အိၣ်တကျးယါ ပှၤဆီၣ်အီၤလၢအဘ့ၣ်အိၣ်တကျးယါ အခိၣ် 120 နီၤ ဟးဂီၤဝံၤနီၤ ဟးဂီၤဝံၤ ဘီဒု ကါထဲးအိၣ်တကလုာ်ဒီး ကါထဲးလၢခီပညီအတလဲၤလၢ ထးဘ့ဘၣ် အလဲၤလၢအဘ့ၣ်ဃုဘ့ၣ်အိၣ်တခါန့ၣ်မ့ၢ် 1036 ခိၣ်နီၤ တဝဲဒၣ် ပှၤခးလီၤပှီၢ်ဝဲဒၣ် ဘီဒုန့ၣ် အဝဲဒၣ်ကါဖးဒိၣ်လၢအတီဒီးကျိဖးဒိၣ်နီၤ ကျိဖးဒိၣ်လၢပကိးလၢ missile န့ၣ် ကါဖးဒိၣ်ဒဲနါလၢအတီဒီးကျိဖးဒိၣ် ကျိဖးဒိၣ်တခါန့ၣ် ကါတခိၣ်ဒီးတီကျိဖးဒိၣ်တခိၣ်လီၤနီၤ အဃိန့ၣ်န့ၣ် ကါတခါန့ၣ်န့ၣ် 56 ခိၣ် ချံကဘီလၢဒုးသုးလၢပီၣ်လဲၣ်သုးတခီပၤန့ၣ် ခးဃီၤဝဲဒၣ်ခံဘ့ၣ်နီၤ ဘီဒုကါလၢ military ခါကါဒ်သိး jeep အိၣ်တကလုာ်ယါ military ခါကါဖိကျါန့ၣ်န့ၣ် 474 ခိၣ် 474 ခိၣ် ဘျီဒု ကါလၢဟးတီဝဲဒၣ်သိ ခီပညီအဝဲသ့ၣ်လဲၤတၢ်ဒီးလၢကျဲဒီးကလိၣ်သိယ့ၢ်မ့ၢ်နီၤ နလဲၤပှ့ၤန့ၣ် နလဲၤပှ့ၤပှၤသိဝဲဆၣ်နီတဂၤဘၣ် အဃိန့ၣ် အဝဲလဲၤတၢ်န့ၣ် လဲၤတီဒီးကါသိ ကါထဲး ထဲးလၢအတီဝဲဒၣ်ကါသိန့ၣ် အခိၣ် 60 နီၤ တစှၤတၢ်ဘၣ် drone လၢဟးကွၢ်စူၣ်ကွၢ်လဲၤတၢ်ကျါန့ၣ် နွံဘ့ၣ် ဘီဒု ကျိဖးဒိၣ်အိၣ်တကလုာ်ဒီးကိးဝဲဒၣ်လၢ anti aircraft နီၤ anti aircraft ကျိတခါအံၤန့ၣ် 27 ခိၣ်နီၤ ကါတခါန့ၣ်န့ၣ် 27 ခိၣ်ဒီပုၢ်ဝဲၢ် အဃိန့ၣ် သုကွၢ်ဝဲဒၣ်ဖဲအံၤနီၤ မ့ၢ်သုကွၢ် share သုကွၢ်ဒၣ်တကလုာ်တကလုာ်န့ၣ် သုကွၢ်သုစၢၤအဖျါလၢခိၣ်ခံဝံသးစူၤနီၤ ခိၣ်ခံန့ၣ်ဂ့ၤဒီး ကွၢ်တယာ်ဂၤဝံၤလီၤ အဃိသတးန့ၣ် အဒ်န့ၣ်မ့ၢ်နီၤ ဒီပုၢ်ဝဲၢ် အန့ၣ်ကဲဝဲဒၣ် Russia, Russia န့ၣ် တဘျီခါမ့ၢ်ပှၤလၢအပာ်ဒိၣ်ပာ်ထီသးနီၤ, နကွၢ်ဃီၤလၢအသံအနီၣ်ဂံၢ်န့ၣ် တစှၤယံၣ်ဘၣ်နီၤ, အဃိန့ၣ်န့ၣ် ပတဆိကမိၣ်လၢ Russia ကသံတသ့ဘၣ် နာ်က့ မၤလၢမၤက့ၤသံအါန့ၢ် Ukraine ဒံးနီၤ, နကွၢ်စ့ၢ်ကီး အကၢ်စုတၢ်ဂ့ၤဝဲ helicopter ကဘီယူၤကါသ့ၣ်တဖၣ် ဟးဂီၤညါလၢအခိၣ်လၢကယၤလၢအကထိန့ၣ် တၢ်န့ၣ် အတၢ်ကလီၤစှၤဖးဒိၣ်လံနီၤ, ဆိကမိၣ်ဒီး အန့ၣ်မးန့ၣ် Putin န့ၣ် တဲဝဲဒၣ်သးဆှၢထီၣ်သးသုးန့ၣ် သးဆှၢထီၣ်ထဲ professional ထဲအဒုးတၢ်ဖျဲးအဒုးတၢ်သ့ တဲဝဲဒၣ် တဲဝဲက့န့ၣ် အမ့ၢ်ဝဲသ့ၣ်အသုးဒိၣ်န့ၣ် လဲၤတုၤဟးမၢ်ဘၣ်ဘၣ် ဟးဖျိးပယၤနီၤ, ဘျီဒီးဟီၣ်သံယၢၤသံအီၤ ဘၣ်ဒုးအီၣ်က့ၤအီၤဒီးမံၤအိၣ်တနီၤ, ပှၤဘၣ်ဒုးအီၣ်က့ၤဒီးခိၣ်ပိာ်မုၣ် ဟီၣ်သံယၢၤသံမိၣ်သးက့ၤက့ၤလၢအထံအကီၢ်အိၣ်တနီၤ, professional တၢ်န့ၣ်မ့ၢ်ဧါ, Putin န့ၣ် လံၣ်အီၣ်တၢ်လဲၤလဲၤလီၤတဝဲနီၤ, လဲၤနာ်အီၣ်တဂ့ၤ, အဃိသတးန့ၣ် လဲၤဒီးတၢ်ဂ့ၢ်သီထံၣ်ဒီး အီ ယတဲဒၣ်အိၣ်တခါဒံး, လၢတၢ်ဒုးစးထီၣ်ဝဲဒၣ်လၢ24 သီတုၤလၢခဲခဲအံၤန့ၣ် Russia အသုးခိၣ်န့ၣ် သံဝဲဒၣ်ခံဂၤလံနီၤ, ယတကိးအမံၤလၢၤဘၣ် မ့ၢ်တဲလၢသုးခိၣ်န့ၣ် သုးခိၣ်ဖးဒိၣ်ညါနီၤ, တမ့ၢ်သုးခိၣ်ဖိသၣ်ဘၣ်နီၤ, သုးခိၣ်ဖးဒိၣ်ညါန့ၣ် တၢ်ခးအီၤန့ၣ် သံခံဂၤလံနီၤ, အခးလၢ sniper သံနီၤ, ဖဲဖဲန့ၣ် Putin အသးတမုာ်ဘၣ်လၢ အသုးခိၣ်လုၢ်ဒိၣ်ပှ့ၤဒိၣ်သံကွံာ်မ့ၢ်နီၤ, သုးခိၣ်ဖးဒိၣ်ခံန့ၣ် ဖးဒိၣ်ညါနီၤ, ကိးဝဲမံၤန့ၣ် ဝံမနုၤလဲၣ် ဝံထါနံ Gerasimov, ဘၣ်တအိၣ်ဒံးတဂၤဒံး အန့ၣ်န့ၣ် အသံခံဂၤနီၤ, လၢအလီၤမၢ်န့ၣ်အိၣ်ဒံးခံဂၤဒံး လၢတၢ်တထံၣ်န့ၢ်က့ၤအီၤဘၣ် တၢ်တမၤန့ၢ်ဝဲဒၣ်စရီလီၤတံၢ်လီၤဆဲးဘၣ်န့ၣ် အအိၣ်အလဲၤလဲၤဒၣ်လီၤမၢ်ဝဲလီၤ ပှၤတထံၣ်အကၠိၣ်ယဲဘၣ်န့ၣ် အိၣ်ဒံးခံဂၤဒံး, တဲဝဲဒၣ်ဒ်န့ၣ် မ့ၢ်ပှၤကဖီၣ်ဃာ် ပတသ့ၣ်ညါဘၣ်ဒ်သိးပကွၢ်တၢ်ဒုးခွဲးန့ၣ် တၢ်ဒုးခွဲး တၢ်တရၢအံၤ ပကွၢ်ဘၣ်တၢ်ဂီၤမူပူၤခဲအံၤ ပထံၣ်ဘၣ်လၢပမဲာ်နီၤ လီၤကိးမုၢ်နံၤဟဲလီၤလၢ social media ပူၤန့ၣ် တဘျီတခီၣ်ဆိကမိၣ်သးတၢ်ဟဲကွၢ်တၢ်ဂီၤမူဧါ တမ့ၢ်တၢ်နီၢ်ကီၢ်လၢ Ukraine ပူၤဝဲနီၤ ဖုဘၣ်သးနီၤ သးပ့ၤနီၣ်ဘၣ်သးတဘျီခီၣ်အိၣ်နီၤ ထံထံတၢ်ဂီၤမူလီၤထံၣ်လၢတၢ်နီၢ်ကီၢ်ယဲန့ၣ် ပကဖီၣ်ဃာ်ပတသ့ၣ်ညါဘၣ်သ့ၣ်ပှၤကပာ်တၢ်အုၣ်ကီၤသး ပတဲတဘၣ်ယံၤဘၣ် Zelenskyy အခီၣ်ထံးန့ၣ် ပတၢ်မဲာ်ချံအိၣ်ဒီဒူၣ်နီၤ အဝဲဒၣ် Ukraine အကီၢ်ခိၣ်အကပိာ်ကပၤန့ၣ် တၢ်မဲာ်ချံအိၣ်ဒီဒူၣ်နီၤ အဃိန့ၣ် ပကဘၣ်ဃုသ့ၣ်ညါန့ၣ် ဖဲန့ၣ် တၢ်မဲာ်ချံန့ၣ် အိၣ်ဖဲအကပၤလီၤနီၤ အဃိန့ၣ် တၢ်တဲဝဲဒၣ်ဒ်န့ၣ် အဃိန့ၣ် ပကဘၣ် အအိၣ်လီၤမး တၢ်လၢတၢ်မဲာ်ချံန့ၣ် အအိၣ်လီၤ အဃိသတးန့ၣ် ပကဘၣ်ဃုသ့ၣ်ညါန့ၣ် ဖဲန့ၣ် ဘၣ်မနုၤဃိလဲၣ် တၢ်ခဲအံၤတၢ်ဒုးတၢ်ယၤဆၢကတီၢ်ဒံးမ့ၢ်ဧါ အဃိန့ၣ်န့ၣ် လီၢ်ထံကီၢ်လၢအ ban ဝဲဒၣ် Zelensky ဒီး ယတဲဒၣ်န့ၣ် ဘူးကလဲၤဒီပုၢ်ဝဲၢ် ယတဲဒၣ်လဲၤဖးထီလၢဝံသးစူၤလီၤ အကတၢၢ်တခါလီၤနီၤ ယအဲၣ်ဒိးတဲပၠးန့ၣ် ဒီပုၢ်ဝဲၢ်လၢဘၣ်ဃးလၢ Russia Belarus နီၤ တၢ် ban အီၤထံကီၢ်လၢဃၣ်ဒူချၢအသးသ့ၣ်တဖၣ်န့ၣ် ဒီး company လၢတမၤလၢ အဝဲဒၣ်မုၢ်ကျိၤဝဲၤကွာ်အကျိၤအကျဲ ဒီး company လၢတမၤဃုာ်သကိးတၢ်ဒီး Russia ဘၣ်န့ၣ် တဲဝဲဒၣ် အိၣ်ဝဲဒၣ် အကျိၤအကျဲမး ပတဲန့ၣ်မးလၢအခါမးနီၤ အဝဲ รายการ န့ၣ် တၢ်လၢ รายการ န့ၣ် တကလုာ်တကလုာ်မး အခါတခါခါန့ၣ် အိၣ်ဝဲဒၣ် မ့မ့ၢ်လၢ အဝဲဒၣ် Russia န့ၣ်မးနီၤ ပှၤခဲအံၤ ပှၤဃၣ်ဒူချၢအသးလၢ business န့ၣ် အိၣ်ဝဲဒၣ် 2728 ကလုာ်နီၤ မ့မ့ၢ်လၢ Belarus န့ၣ် 2608 ကလုာ် မ့မ့ၢ်လၢ Korea လၢအကဲဝဲဒၣ် North Korea Kim Jong Un န့ၣ် ပှၤလၢအ ban အီၤန့ၣ် အဝဲ စံးဘှီအံၤလၢတမၤတၢ်ဒီးန့ၣ် အိၣ်ဝဲဒၣ်2077 ကလုာ် Venezuela န့ၣ် 651 ကလုာ် ပယီၤနီၤ ပယီၤလၢမ့ၢ်အီၤလၢလၢ Myanmar ခဲခဲအံၤန့ၣ် ပှၤ ban အီၤန့ၣ် အိၣ်ဝဲဒၣ်510နီၤ မ့ၢ်အကီၢ်ပူၤန့ၣ် မုၢ်ကျိၤဝဲၤကွာ်မတၤဒိၣ်ကလဲၣ် ပှၤ ban ပသ့ၣ်အီၤအိၣ်လီၤ အိၣ်ညါ510 လံနီၤ မ့ၢ်အသးမၤသးအီၣ်ယလဲၣ် ခါဆူမဲာ်ညါထံကီၢ်ဘၣ်လဲၤထီၣ်လဲၤထီယလဲၣ်မ့ၢ်ဧါ 510 နီၤ ဘျီဒီး Cuba နီၤ Cuba န့ၣ် 208 နီၤ 208 န့ၣ်လီၤန့ၣ် Cuba ဒၣ်စှၤကတၢၢ်လီၤနီၤ ယတဆိကမိၣ်နီတဘျီဘၣ်လၢအဝဲဒၣ် ပယီၤန့ၣ် ပှၤက ban ညါအီၤ စံးဘှီအံၤအကျိၤအကျဲန့ၣ် 510 ညါဘၣ်နီၤ ခဲခဲန့ၣ်အိၣ်ဒၣ်510 လီၤ ပှၤဒူၣ်အံၤဒီပုၢ်ဝဲၢ်လဲၤလဲၤလီၤနီၤ ပှၤ ban အီၤဒူၣ်အံၤ တမျိုးဃီတကလုာ်ဃီလီၤ အဃိသတးန့ၣ် ပကလဲၤဝဲဒၣ်လၢ က့ၤဒဲတၢ်ဂ့ၢ်လၢ Coca-Cola ဒီး McDonald နီၤ Coca-Cola ဒီး McDonald န့ၣ် အဝဲဒၣ် မၤကယတဲတ့ၢ်လံမ့ၢ်ဧါ Coca-Cola န့ၣ် အဝဲဒၣ်တပတုာ်ဝဲဒၣ် တၢ်မၤလဲၤမၤကၤဒီး Russia ဘၣ် အဃိသတးန့ၣ် Europe ပူၤ ပှၤတပှ့ၤအီၣ်လၢ Coca-Cola ဘၣ်နီၤ ပှၤတပှ့ၤအီၣ်စၢၤတၢ်လၢၤဘၣ် တဟဲဆါဝဲတန့ၢ်လၢၤဘၣ်မ့ၢ်နီၤ အဃိသတးန့ၣ် ဒ်န့ၣ်အသိး အဝဲဒၣ် US မ့ၢ် US န့ၣ် ယတသ့ၣ်ညါဘၣ် မ့ၢ်လၢ EU ဒုးမၤဝဲတဲာ်တဲာ်လၢ Coca-Cola McDonald နာ်က့န့ၣ် တဲဝဲဒၣ်လၢ အဝဲဒၣ် သးတပတုာ်ဝဲဒၣ်တၢ်ကူၣ်လဲၤမၤကၤဒီး Russia ဘၣ်နီၤ သးကဆဲးမၤဒ်လီၤ လၢအဝဲတပတုာ်ဝဲဒၣ်ဖီခိၣ်န့ၣ် လၢအမဲရကၤန့ၣ် တဲဝဲဒၣ်လၢ တပှ့ၤအီၣ်စၢၤဝဲဒၣ် McDonald လၢၤဘၣ် မ့မ့ၢ်လၢ ယအိၣ်လၢ Canada အီၤဒီး ယတသ့ၣ်ညါဘၣ် ယလဲၤတတုၤ McDonald ဆဲးဘၣ်ဖးယံာ်လံနီၤ မ့ၢ်အဆါဝဲဒၣ် ဆါဝဲဒၣ်ယတီၢ်တဘၣ်ဘၣ် တၢ်လၢပှၤတပှ့ၤအီၣ်စၢၤနတၢ်လၢၤဘၣ်န့ၣ် နဆဲးန့ၣ် နကဘၣ်ပံၤလီၤမ့ၢ်နီၤ နအိးထီၣ်နာ်က့ ပှၤတလဲၤပှ့ၤအီၣ်စၢၤနတၢ်လၢၤဘၣ် နတၢ်ဟဲနုာ်တအိၣ်လၢၤဘၣ် အပိၢ်စၢ်ယဲန့ၣ်မ့ၢ်နီၤ န import နတၢ်ဖိတၢ်လံၤဟဲလီၤလၢကီၢ်ပူၤတန့ၢ်လၢၤဘၣ်အဃိသတးန့ၣ် ကဲထီၣ်ဝဲဒၣ် မုၢ်ကျိၤဝဲၤကွာ်ဘၣ်ဒိဘၣ်ထံးနီၤ သးတပတုာ်ဘၣ်ဖီခိၣ် မ့မ့ၢ်လၢ Russia ပူၤဒီးပှၤကအီၣ်ဝဲန့ၣ် မ့ၢ်ယၤ ကီၢ်လၢအတ ban ဝဲဒၣ် Russia သ့ၣ်တဖၣ်န့ၣ် ပှၤကပှ့ၤအီၣ်စၢၤအီၤမ့ၢ် မ့မ့ၢ်ကီၢ်လၢအ ban ဝဲဒၣ် Russia ဖဲန့ၣ် ပှၤလၢအတ ban ဝဲဒၣ် Russia သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် ပှၤတမၤစၢၤအီၤ ပှၤတပှ့ၤအီၣ်စၢၤတၢ်နီတဂၤလၢၤဘၣ်နီၤ รายการ နီၤ တၢ်လၢ รายการ အကလုာ်သ့ၣ်တဖၣ်န့ၣ် ပတဲန့ၣ်မ့ၢ်အိၣ်ဒီဒူၣ်နီၤ သံးမ့ၢ်ဂ့ၤ တၢ် juice သ့ၣ်ဂ့ၤ ယဲၢ်မ့ၢ်တၢ်လၢနထုးထီၣ်သ့ၣ်တဖၣ်န့ၣ် ပှၤတပှ့ၤအီၣ်စၢၤနတၢ်လၢၤဘၣ်နီၤ ဘၣ်ဒ်န့ၣ် တၢ်ကျိၤအကျဲအိၣ်ဒီဒူၣ်လၢ ပှၤတဒုးသူဝဲဒၣ်ပှၤ Russia ဖိလၢၤဘၣ် ဒ်သိးယတဲတ့ၢ်ဝဲဒၣ် Mastercard credit card သ့ၣ်တဖၣ်န့ၣ်နီၤ. ခဲကဲဘၣ်ကီဘၣ်ခဲဒီဒူၣ်နီၤ. ဘီဒုး Netflix နီၤ, Netflix ပကွၢ်ထီၣ် Netflix နာ်က့လၢ Russia ပူၤန့ၣ် အဝဲသ့ၣ်ကွၢ်တန့ၢ်လၢၤဘၣ် ပှၤတဒုးကွၢ်လၢၤဘၣ်နီၤ. တၢ်အိၣ်ဒီဒူၣ် ဒီပုၢ်ဝဲၢ် အိၣ်ဒံးဒီဒူၣ်ဒံးနီၤ. ဒ်သိးလၢပကွၢ်ဝဲဒၣ်မ့ၢ် ဒ်သိးလၢအဝဲဒၣ် website အိၣ်တခါယါ, အဝဲ website လၢပကိးဝဲဒၣ်လၢ Pornhub တခါန့ၣ်မ့ၢ်နီၤ, ယဆိကမိၣ်လၢ ပှၤပိာ်ခွါဒီးအါတက့ၢ်ကသ့ၣ်ညါလီၤနီၤ. အပျးကါ website တဘ့ၣ်န့ၣ်မ့ၢ် လၢ Russia ပူၤနာ်က့န့ၣ် ပှၤတဒုး ကလဲၤ ပှၤတဒုးသူအဝဲသ့ၣ်လၢၤဘၣ်, ပှၤအကီၢ်ပူၤန့ၣ် အသူဝဲတန့ၢ်လၢၤဘၣ်နီၤ. အဃိန့ၣ် တၢ်လၢ Russia ပူၤန့ၣ် ပှၤ Russia မုၣ်အမၤအီၣ်ဆၣ်ယံၤန့ၣ် အိၣ်ဒီဒူၣ်မ့ၢ်နီၤ. ခဲကဲန့ၣ် ဘၣ်ကီဘၣ်ခဲရၣ်နီၤ, တၢ်ဟဲနုာ်တအိၣ်လၢၤဘၣ်. နတဒိဘၣ်ဝဲဒၣ်ခွ့ၣ်လၢအဝဲဒၣ်တၢ်ခးန့ၣ်လၢၤဘၣ်ဘျီဒုး နကဟဲနုာ်အိၣ်လၢၤဘၣ်မ့ၢ်ဧါ. အဃိန့ၣ် ပှၤထံဖိကီၢ်ဖိဘၣ်ဒိဘၣ်ထံးအကျိၤအကျဲ လၢအဂၤအိၣ်ဒီဒူၣ် သံးသ့ၣ်မ့ၤသ့ၣ်မ့ၢ်ဧါ လၢပှၤထုးထီၣ်ဝဲန့ၣ် ပှၤတပှ့ၤအီၣ်စၢၤတၢ်လၢၤဘၣ်အိၣ်ဒီဒူၣ်ဒီး ပှၤလဲၤမၤစံးဘှဲအံၤဖဲတကျါန့ၣ် အဝဲပှၤလၢအဘဲအီၤသ့ၣ်တဖၣ်န့ၣ် ပတုာ်လၢကၠီလံ. အဃိသတးန့ၣ် အိၣ်နီၤ ဒီပုၢ်ဝဲၢ် တၢ်ကီတၢ်ခဲပှၤ ပတဲလၢ รายการ တၢ်ကလုာ်ကလုာ်ကလုာ်သ့ၣ်တဖၣ်န့ၣ် လၢ2000 ဘျဲၣ်န့ၣ် ဖးအါညါနီၤ လၢ Russia ပူၤဒီး Belarus အပူၤန့ၣ် မ့ၢ်တၢ်အၢတၢ်သီလီၤ. အဃိန့ၣ် ပှၤဃ့တၢ်ဆီၣ်သနံးအါထီၣ်အါထီၣ် ပှၤလၢကူၣ်ထီၣ်တၢ်ဝဲ အဃိသတးနီၤ ဒီပုၢ်ဝဲၢ် အဝဲဒၣ်ပှၤလၢအ ban ကယဲၢ်မ့ၢ်ကီၢ်လၢအ ban ဝဲဒၣ် Russia သ့ၣ်တဖၣ်န့ၣ်န့ၣ် ကယဲၢ်မ့ၢ်တၢ် รายการ နီၤ တၢ်ကလုာ်သ့ၣ်တဖၣ် website မ့ၢ်ဒၣ်အိၣ်ဒီဒူၣ်နီၤ Netflix ကွၢ်တန့ၢ်လၢၤဘၣ် တၢ်လၢတၢ်ဂၤဂၤသ့ၣ် Facebook, TikTok နၤလီၤ Twitter တၢ်တကျါန့ၣ် န့ၢ်နီတမံၤလၢၤဘၣ်အဃိန့ၣ် အဝဲဒၣ်လီၤဂာ်ဒ်သိးလၢ Russia န့ၣ် ခဲအံၤအိၣ်လၢတၢ်ခံးကျါ အိၣ်တၢ်ခံးတၢ်နၤကျါလီၤမ့ၢ်နီၤ. နာ်က့န့ၣ် ခဲကဲန့ၣ် အဝဲဒၣ် Russia န့ၣ် က့ၤမၤသကိးဝဲဒၣ်တရူးနီၤ က့ၤမၤသကိးဒၣ်တရူး လၢယါန့ၣ် တၢ်စူၤတၢ်စဲးတၢ်ဒုးတၢ်ယၤဆၢကတီၢ်န့ၣ် ခံကၠီအူတဂၤနီၤ ခံကၠီအူတဂၤန့ၣ် ခဲအံၤတၢ်ကစီၣ်န့ၣ် ပျဲလီၤစ့ၢ်ကီး အဝဲခးဒီးအမၤဒၣ်အကျိဖးဒိၣ်ဂၤန့ၣ် ဒီယုၢ်လီၤနီၤ ခးကွၢ်ဒီယုၢ်လီၤ မ့ၢ်အသးမၤယဲၢ်မနုၤသ့ၣ်ညါဘၣ်နီၤ တၢ်ဒုးတၢ်ယၤဆၢကတီၢ်တၢ်ကိၢ်ထီၣ်န့ၣ် အဝဲထုးထီၣ်ပၠးဒီးအစိကမီၤန့ၣ် ကိးမုၢ်နံၤလီၤ အဝဲမဟါတနံၤခးကဒီးလံနီၤ ခးကဒီးအကျိဖးဒိၣ်သီတဘျီဒီးလံ ဘီဒုး တၢ်ကစီၣ်အိၣ်ဒံးတခါန့ၣ် ဒီပုၢ်ဝဲၢ် ခဲမုၢ်ဆ့ၣ်မး ယကတဲပၠးသု အံၣ်စရ့လးဒီး Syria ကဒီး လၢ Ukraine ဒီး Russia တဝံၤဒံးဘၣ် ခဲဟူးထီၣ်ကဒီးလၢ အံၣ်စရ့လးလဲၤခးဃီၤဝဲဒၣ် ကျိဖးဒိၣ်လၢ Syria ပူၤန့ၣ် မ့ၢ်မနုၤလဲၣ်သ့ၣ်ညါဘၣ် ကွၢ်တၢ်ကျိၤတစဲးဒံးဘၣ် ဟဲ update လၢလီၢ်ခံတနံၤနီၤ ဒီပုၢ်ဝဲၢ်နီၤ အဃိန့ၣ် တခါတဝံၤဘၣ် ဟဲလၢဖုလၢဖုတရူးနာ်က့ ခဲခဲန့ၣ် တဲဝဲဒၣ် US န့ၣ် တဲဝဲဒၣ်တဘၣ်လဲၤထီဘိဝဲဒၣ် Taiwan မး ခဲခဲအံၤန့ၣ် နသ့ၣ်ညါ Taiwan ဒ်သိးယတဲတထီဘိလီၤမ့ၢ်ဧါ တရူးန့ၣ် ကွၢ်ကၠူၣ်တၢ်အဃိန့ၣ် ကမၤဝဲဒၣ်ကစှၤဝဲဒၣ် Taiwan တဘ့ၣ်န့ၣ်န့ၣ် အဃိသတးန့ၣ်န့ၣ် အဝဲထံၣ်ဝဲလံမ့ၢ်ဧါ ခဲခဲအံၤ အဃိန့ၣ်န့ၣ် အဝဲစးထီၣ်ဝဲလံက့နီၤ တဲ US န့ၣ် တဲဝဲဒၣ်လၢတဘၣ်လဲၤထီဘိဝဲဒၣ် Taiwan ဘ့ၣ်နီၢ်နီၢ်စဲးဘၣ်မ့ၢ်နီၤ အဝဲန့ၣ်ကစးထီၣ်စှၤ Taiwan လီၤ. ဟီၣ်ခိၣ်ချၢတမ့ၢ်တၢ်မုာ်တၢ်ယုၢ်ဘၣ် ဒီပုၢ်ဝဲၢ်နီၤ တၢ်ဒုးတခါအံၤန့ၣ် Zelenskyy တဲဝဲဒၣ်ထီဘိလီၤ ဃ့ဝဲဒၣ်လၢကီၢ်မုၢ်နုာ်ဒီး ကီၢ်မုၢ်နုာ်ဒီး အဝဲဒၣ် US ဒီး Euro န့ၣ် ကၠီၤညါလီၤန့ၣ်လၢ no fly zone ခါန့ၣ်မ့ၢ်နီၤ တဘၣ်မၢ ယ no fly zone ခါန့ၣ်မ့ၢ် ကဘီယူၤဟဲယူၤလၢမူသၣ်မူကပိာ်လိၤခါန့ၣ်ဘၣ်န့ၣ်န့ၣ် ပှၤမၤစၢၤတသ့နီတဂၤဘၣ်အဃိန့ၣ် အဝဲတဲစ့ၢ်ကီးလၢတၢ်ဒုးခါန့ၣ် ဘၣ်သ့ၣ်သ့ၣ်လၢ အမ့ၢ်တဝံၤဖဲ အဝဲဒၣ် တဝံၤဖဲ Ukraine ဘၣ်မ့ၢ် ဘၣ်သ့ၣ်သ့ၣ်လၢကသုးလဲၢ်ထီၣ်အသး တက့က့ တက့က့ ကခီဃီၤလၢအဝဲဒၣ် EU အကီၢ်ဖိခါန့ၣ် တဘ့ၣ်ဘ့ၣ်တဘ့ၣ်ဘ့ၣ်န့ၣ်လီၤ. ယတဲတဲဒၣ်ဒီပုၢ်ဝဲၢ် တၢ်ဂ့ၢ်အိၣ်တ့ၢ်တခါဒံးနီၤ ဝံသးစူၤ ယနီၣ်ထီၣ်က့ၤသးခဲခဲအံၤလီၤ. ဘၣ်ဃးလၢမဟါကအု Zelenskyy တီၣ်ထီၣ်ဝဲဒၣ်အလံာ်လၢကကဲထီၣ်ဝဲဒၣ် EU member ယါ ခဲခဲအံၤန့ၣ် EU member, EU န့ၣ် ကတူၢ်လိာ်လၢအ member န့ၣ် မ့ၢ်တၢ်ကီတၢ်ခဲဘၣ်မနုၤအဃိလဲၣ် ခဲခဲအံၤထံကီၢ်အိၣ်ဒီးတၢ်ဒုးတၢ်ယၤ တၢ်လၢနတီၣ်ထီၣ်ဝဲဒၣ်န့ၣ် ကကဲထီၣ် member တခါအံၤခါန့ၣ် နကဘၣ်အိၣ်ဒီးတၢ်ဒိးစဲးတၢ် interview ခဲခဲန့ၣ် နကဒိးစဲးအီၤ နဒိးစဲးအီၤတသ့ဘၣ် န interview သ့ဒီးတၢ်ဒုးတၢ်ယၤကိးမုၢ်နံၤမ့ၢ်ဧါ. အဃိသတးန့ၣ် အဝဲဒၣ်တညီဘၣ် တၢ်လၢနကတဲ နကတီၣ်ထီၣ်ဝဲဒၣ် EU member န့ၣ် ကတံာ်တာ်ဝဲဒၣ် 18 လါ 18 လါ တုၤလၢအဝဲဒၣ် 2 နံၣ်လၢနခီပၤအဃိသတးန့ၣ်န့ၣ် အဝဲဒၣ်တီၣ်ထီၣ်ဝဲဖဲမဟါတလါလီၤအဃိန့ၣ် အအဲၣ်ဒိးလၢပှၤမၤချ့ထီၣ်န့ၢ်အီၤနာ်က့န့ၣ် ပှၤလၢအကတူၢ်လိာ်နၤ နကတူၢ်လိာ်ဝဲဒၣ်ပှၤတဂၤဂၤထံကီၢ်တဘ့ၣ်ဘ့ၣ်လၢနကကဲထီၣ်န member အဂီၢ်န့ၣ် အဝဲအိၣ်စ့ၢ်ကီးဒီးတၢ်သိၣ်တၢ်သီ နမၤဘှီဘှီဘှီတသ့ဘၣ်မ့ၢ်ဧါ. အဂၤတမံၤန့ၣ် ထံကီၢ်လၢအတီၣ်ထီၣ်ဃာ်ဝဲဒၣ်လၢကကဲထီၣ် EU member န့ၣ် အိၣ်လၢအမဲာ်ညါဒီဒူၣ်ဒံးနီၤ ပှၤသ့ၣ်တဖၣ်န့ၣ်မးတကဲထီၣ်ဘၣ်ဒံးဘၣ် တၢ်ခံသၢန့ၣ် လဲၤဒုးကဲထီၣ်လၢ Ukraine ဆိန့ၣ် လၢန့ၣ်ဒူၣ်တဟူးထီၣ်ယၤ ဆိကမိၣ်စ့ၢ်ကီး အဃိန့ၣ် တၢ်န့ၣ်တၢ်တဘၣ်ဘၣ်အဃိန့ၣ် EU ခိၣ်နၢ်သ့ၣ်တဖၣ်န့ၣ် ကအိၣ်ဒီး အဝဲဒၣ်အိၣ်ဒီးတၢ်အိၣ်ဖှိၣ်ကတဲသကိးစ့ၢ်ကီး ခဲခဲန့ၣ် အတဲဝဲဒၣ် Zelenskyy လၢလီၤလီၤဆဲးခဲန့ၣ် ပမၤချ့ချ့တသ့ဘၣ်နီၤ နကဲတီၣ်ထီၣ်ဝဲဒၣ်တၢ်ပဃိပတီၢ်ဒီး ကလဲၤဒီးတဆီတဆီမ့ၢ်ဧါ အိၣ်ဒီးဝဲဒၣ်တၢ်သိၣ်တၢ်သီ system ဒၣ်ဝဲတဆီတဆီန့ၣ်လီၤ. ဘၣ်ဒ်န့ၣ် ဘၣ်သ့ၣ်သ့ၣ်လၢ ခဲခဲအံၤန့ၣ် အဝဲဒၣ် Zelenskyy န့ၣ် ကနၣ်တၢ်ယၢ်ခီယၢ်ခီန့ၣ် ဘၣ်သ့ၣ်သ့ၣ်လၢ အကဃၣ်က့ၤအသးလၢ NATO မး အတ join လၢ NATO ဘၣ် ဘၣ်မနုၤအဃိလဲၣ် ကွၢ်တၢ်အိၣ်သးတညီဘၣ် အတၢ်တကဲးလၢၤဘၣ်မး အဒိးတၢ်ဟးဂီၤဒီးတၢ်ကကဲထီၣ်မနုၤမတၤန့ၣ် အဃိန့ၣ် ဘၣ်သ့ၣ်သ့ၣ်လၢအီၤန့ၣ် အကဟ့ၣ်လီၤက့ၤဝဲဒၣ်အကီၢ်ရ့ၣ်ခံဘ့ၣ်န့ၣ်လၢပတဲမဟါကအုလၢ Russia ဃ့ဝဲဒၣ်လၢ self မတၤလဲၣ် self republic တၢ်တခါန့ၣ် ကီၢ်ရ့ၣ်ခံဘ့ၣ်န့ၣ် လၢမ့ၢ်ဝဲဒၣ် Luhansk ဒီး Donetsk ခံဘ့ၣ်န့ၣ် အဝဲဒၣ်ဟ့ၣ်လီၤကွံာ်အီၤလၢ Russia မ့ၢ်အီၤကၢ်ပၢလီၤသး တၢ်ဂ့ၢ်တခါန့ၣ်စ့ၢ်ကီးန့ၣ် အဝဲဒၣ်လၢ Zelensky န့ၣ် အဲၣ်ဒိးဟ့ၣ်လီၤဝဲ ဘၣ်သ့ၣ်သ့ၣ်ကဟ့ၣ်လီၤဝဲ တသ့ၣ်ညါဘၣ် ခဲကဲဒီးအိၣ်လၢတၢ်တလီၤတံၢ်ဒံးဘၣ်မ့ၢ်ဧါ အပိၢ်စၢ်ကဲန့ၣ်မ့ၢ် တၢ်ကစီၣ်ကွဲးဖျါသး ဘၣ်သ့ၣ်သ့ၣ်လၢအဝဲ ကဟ့ၣ်လီၤဝဲ ဘၣ်ဆၣ်သနာ်က့န့ၣ် လၢကီၢ်ခံဘ့ၣ်န့ၣ်အပူၤန့ၣ် တအိၣ်ထဲပှၤ Russia ဘၣ် ပှၤ Ukraine အိၣ်စ့ၢ်ကီးနီၤ အသးကညီၤဘၣ်စ့ၢ်ကီးပှၤ Ukraine လၢအအိၣ်ဝဲဒၣ်လၢကီၢ်ရ့ၣ်ခံဘ့ၣ်န့ၣ်အပူၤနီၤ နမ့ၢ်ဟ့ၣ်လီၤဝဲဒၣ် Russia န့ၣ် အထံဖိကီၢ်ဖိလၢအိၣ်လၢ အဝဲကီၢ်ရ့ၣ်ခံဘ့ၣ်ပူၤန့ၣ် ကဘၣ်နာ်စ့ၢ်ကီးလီၤနီၤ အဃိန့ၣ်မ့ၢ် မၤဝဲကလဲၣ်သ့ၣ်ညါလၢၤဘၣ် အဃိန့ၣ် ပအိၣ်ခိးကနၣ်ဒီးတၢ်တဲသကိးလွံၢ်ဘျီတဘျီကတဲကမၤကလဲၣ်နီၤ မ့ၢ်လၢ Putin ဒီး ယဆိကမိၣ်ဒီး အဝဲတညီဘၣ် ခဲခဲန့ၣ် နကွၢ်လီၤ ယတဲထီဘိလၢမ့ၢ်ဧါ Putin န့ၣ် အမဲာ်သၣ်ညါလံလၢဟီၣ်ခိၣ်ဒီတဖျၢၣ်န့ၣ် အမၤ Ukraine မ့ၢ်တနၢၤဘၣ်န့ၣ် အတၢ်အိၣ်တီၢ်မနုၤလဲၣ် တၢ်တအိၣ်တီၢ်နီတမံၤဘၣ် ယဆိကမိၣ်ဒီး အကမၤဝဲလီၤမ့ၢ်နီၤ အဃိန့ၣ် တၢ်ခဲခဲန့ၣ် ကဘၣ်အိၣ်ဒီး ကဘၣ်အိၣ်လၢခီပညီ နၢၤတဂၤဒီးပာ်လီၤတဂၤလီၤမ့ၢ် အဃိန့ၣ် ပကကွၢ်စၢ်ကွၢ်ဒံးနီၤ 13 သီလံ ကအိၣ်ဒံးပှဲၤသီလၢၤနီၤ ကမၤဝဲ ဂုာ်ကျဲးစၢးဝဲလဲၤလိာ်နီၤ ဒီပုၢ်ဝဲၢ် အဃိန့ၣ် တၢ်ကစီၣ် update သးတနံၤညါအံၤ တဲဘၣ်နသးန့ၣ်လီၤ ဒီပုၢ်ဝဲၢ် ယဃ့ဝံသးစူၤလီၤ လၢပှၤလၢကနၣ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တနီၤနီၤကနၣ်ဘၣ်ဝဲခံဝါအံၤ သ့ၣ်ညါလၢၤဘၣ် တၢ်ယတဲဝံၤမုၢ်ကတဝီလံ ယတဲတဲလီၤ ယ internet လီၤပံၤတကတၢၢ်ဘၣ်လီၤ ယဘၣ်က့ၤတဲဒီးသီတဝီယဲန့ၣ်မ့ၢ်နီၤ အဃိန့ၣ် ပပာ်ဖျါနီၤသးတၢ်ကစီၣ် update တခါဒီးတခါဘျီ တၢ်သံတၢ်မူစရီနီၤ ဒီပုၢ်ဝဲၢ် ဘၣ်ယကွၢ်လီၤဝဲဒၣ် Russia တၢ်တဘ့ၣ်ယဲ ကျၢၤသးဘၣ်ယၤကတၢၢ်နီၤ နီၢ်ကီၢ်ဒီးတဂ့ၤယ့ၢ်ဘၣ်မ့ၢ်ဒီး ပှၤကျၢၤသးတၢ်က့ၤ အသံဒီးအကဘီယူၤဟးဂီၤဒီး တၢ်တရၢအံၤ ပှၤဘၣ်သူၣ်ဘၣ်သးမုာ်ကတၢၢ်နီၤ ပကနၣ်ကီးလၢ Ukraine အသံဒီး300 ဘျဲၣ်ဒီး ကိညါဒံးကီး အဘၣ်ဒိ700 ဘျဲၣ်ဒီး ကိညါ မၤကီးလၢ Russia ဒုးသံသ့ၣ်တကလးဘျဲၣ်လီၤဒၣ် ကဘီယူၤဒုးလီၤတဲာ်အါဟးဂီၤနီၤ အဃိန့ၣ် ဒီပုၢ်ဝဲၢ် နၤလၢအဂ့ၤလီၤ ပကထံၣ်လိာ်သးလၢလီၢ်ခံတဘျီနီၤ တၢ်ဘျုးတၢ်ဖှိၣ်လၢသုဒိကနၣ်တဂီၤဒဲး.